ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံနီၤ. အဃိန့ၣ် တၢ်တဟါညါအံၤဒီး ကဟဲတဲပၠးကဒီးန့ၢ်သုလၢတၢ်တဲအသီတဖျၢၣ်နၤနီၤ. တၢ်တဲတဖျၢၣ်ဒုးဘၣ်ဃးလၢမိၤဆိဒီးပှၢ်ဖးဒိၣ်တဘ့ၣ်အဂ့ၢ်အကျိၤနၤနီၤ. အဃိန့ၣ် ဖဲပှၢ်ဖးဒိၣ်တဘ့ၣ်န့ၣ်အပူၤဒုး တၢ်တဲအိၣ်ဒီးမိၢ်ဖးလဲၢ်တဘ့ၣ်, မိၢ်ဖးလဲၢ်တဘ့ၣ်န့ၣ် ပှၤယုၢ်တၢ်မံၤလၢမိၢ်တမံၤမိၢ်ကွၢ်ချၢ, အခိၣ်တီဒီးပယုၢ်လိာ်ညါလၢမိၢ်တမံၤမိၢ်ကွၢ်ချၢလီၤနၤနီၤ. တၢ်တဲတဖျၢၣ်န့ၣ် ဟဲဝဲဒၣ်လၢပုၢ်ဒ့တဂၤအအိၣ်, တၢ်မၤဒီးတအဲၣ်ဒိးမၢလၢကိးဖျါမံၤဘၣ် သးကစၢ်မ့ၢ်စှၤယဲ, တလိၣ်ကိးဖျါဘၣ်တဲဝဲဒၣ်, မ့ၢ်ပှၤကနၣ်မ့ၢ်မံၤတထံၣ်န့ၣ်ဘၣ်လီၤ. အဃိန့ၣ်ဒီး မ့ၢ်ဘၣ်ဃးလၢတၢ်တဲတဖျၢၣ်န့ၣ် တဲဒၣ်ဖိစၢ်ဒံးတၢ်သးနံၣ်လၢပူၤကွံာ်အနံၣ် 100 ဘျဲၣ်ဘျဲၣ်ဘူးထီၣ် 200 လံအိၣ်လံ. တၢ်မ့ၢ်နီၢ်ကီၢ်တလဲၣ်ထဲလဲၣ် တနီၢ်ကီၢ်ထဲလဲၣ်ဒီး ကစၢ်တသ့ၣ်ညါယံၤဘၣ်. နၢ်ဟူဒီးလၢပှၤတဲပၠးကဒီးတတီၤလီၤ. မ့ၢ်နာ်ဒီးနာ် တနာ်ဒီးဘၣ်တၢ်နီတမံၤဘၣ်. အဃိန့ၣ် တမံၤဂ့ၤတမံၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီဖိအိၣ်ဝဲဒၣ်တဖျၢၣ်နီၤ, သဝီဖိတဖျၢၣ်န့ၣ်ဒီး ပှၤဟံၣ်ခိၣ်ဒုးအိၣ်ဒၣ်တအါကဲၣ်ကၠီၤဘၣ်, တဒ်သိးလၢမုၢ်မဆါတနံၤဘၣ်. မ့မ့ၢ်ဒ်သိးလၢကခါဒီး ပတဲလၢသဝီဖိနာ်က့သ့ၣ်ဒီး 50, 60, 70 န့ၣ်ဒီး ကးကတၢၢ်ယံလီၤနၤ. အဃိန့ၣ်ဒီး မ့မ့ၢ်ဘၣ်ဃးလၢခံလၢညါဒီး တၢ်တဲသဝီဖိဒီးဖိမုၣ်နီၤ, အတၢ်န့ၣ်ကဘၣ်ဖျၢၣ် 20, 30 ဖဲန့ၣ်ယံလီၤ. အဃိန့ၣ် ဖဲသဝီပူၤန့ၣ် အိၣ်ကဒီးဒီးတၢ်ပိာ်ခွါကဒီးတဂၤနၤ, တၢ်ပိာ်ခွါတဂၤနၤဒ်န့ၣ် အသးနံၣ်ဒီးကဘၣ်နံၣ် 26 ဂၤ 27 လၢန့ၣ်က့လံ. တၢ်မၤဒ်တမၤဖိမၤမါဒံးဘၣ်, တၢ်မၤခံလၢညါန့ၣ် ပှၤပာ်လၢကၠီၤပှၢ်လံမးဒၣ်. အဃိန့ၣ်ဒီး တၢ်ပိာ်ခွါန့ၣ် အိၣ်ဒၣ်ဒီးအမိၢ် အိၣ်ဒၣ်ဒီးအပၢ် ဟံၣ်ဖိဃီဖိအိၣ်ဒၣ်သၢဂၤ. တၢ်ပိာ်ခွါန့ၣ် ကဲဒၣ်ပှၤကညီလၢပှၤခုမ့ၤခုမၤလီၤ ပှၤဝဲန့ၣ်. အဝဲလုၢ်လီၤအီၣ်အမိၢ်အပၢ်, လုၢ်အမိၢ်အပၢ်န့ၣ် မိၢ်သးပှၢ်ပၢ်သးပှၢ်န့ၣ် မၤလၢဃုာ်ပူၤလၢသ့ၣ်ပူၤ. တၢ်မၤကစၢ်န့ၣ် တဘျီတခီၣ်မ့ၢ်ချုးမ့ၢ်ဒၣ်န့ၣ် အကစၢ်န့ၣ် လဲၤဃုအီၣ်ဃးထီၣ်ကဲ လဲၤခးအီၣ်ဒၣ်လံၣ်လူၢ်နိဃဲ တၢ်ဟိၣ်တၢ်ဃီ တဘိတယံၤ ဖဲသဝီခိၣ်သဝီဃၢၤ, တဘျီတခီၣ်န့ၣ် လၢအယံၤဒုးလဲၤ, လဲၤဃုအီၣ်ဃးလၢပှၢ်ပူၤန့ၣ် လဲၤမံတီၢ်သ့ၣ်အိၣ်ဒီးက့နၤ. တၢ်မၤတမ့ၢ်လၢမိၤဆိဖးဒိၣ်အိၣ်ဒီးတၢ်အူတၢ်ပီတမ့ၢ်နၤ, ကဲဒၣ်မိၤဆိမုၢ်ဆ့ၣ်မုၢ်ဂီၤ ပှၤကညီလၢဃုအီၣ်ဃးတၢ်မုာ်လီၤ. အဃိန့ၣ် တၢ်ပိာ်ခွါတဂၤန့ၣ် တၢ်တဲဝဲဒၣ်အိၣ်ကဒီးအသကိးခွါခံဂၤဒီးက့ အသကိးခွါလၢန့ၣ်တဂၤဒီး အတၢ်အိၣ်ဒၣ်ဒီးအဖံဒီးအဖုနီၤ, လၢန့ၣ်တဂၤန့ၣ် ဘၣ်ဒီးတၢ်န့ၣ်အဖိမါအိၣ်အတအိၣ်ဒီးတဲလီၤတံၢ်တဘၣ်ဘၣ်နၤ. အဃိန့ၣ်ဒီးတမံၤဂ့ၤတမံၤန့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢတၢ်ပိာ်ခွါတဂၤန့ၣ် ဒွးဒၣ်တၢ်တနံၤညါဒီး တၢ်မၤဒ်ဝံၤညါလီၤနၤ. ခဲမုၢ်ဆ့ၣ်ဒီးကလဲၤဃုအီၣ်ဃးတၢ်တဘျီဖိဟဲ, တၢ်မၤယကလဲၤကိးဒီးယကိးခွါလၢန့ၣ်ခံဂၤန့ၣ် တဘျီန့ၣ် ဘၣ်လၢတၢ်တနံၤန့ၣ် မုၢ်ဃ့လီၤ 3 နၣ်ရံၣ်ဘျဲၣ် 4 နၣ်ရံၣ်ဘျီဒီး တၢ်ဖံးတၢ်မၤဝံၤ, တၢ်ဖံးတၢ်မၤဝံၤလီၤဒီး ဟဲက့ၤတုၤန့ၣ် အီလုၢ်ထံလုၢ်နိ ဖီအီၣ်မ့ၤဖီအီထံဝံၤလီၤဒီး အတဲဝဲဒၣ်အမိၢ်န့ၣ် ကဲမိၢ်ပၢ်ဧၢ, ကလဲၤလၢသကိးတဘျီဖိနီၤ တၢ်တဲအီၤ, တလဲၤဒီးလဲၤဒီး တၢ်တဲအီၤမိၢ်တဲ ဒီးမိၢ်မံၤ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  ဆိကမိၣ်သး ခဲမုၢ်ဆ့ၣ်ယကလဲၤအီၣ်ပှၢ်နီတဘျီဖိဝဲ ယကဃုအီၣ်ဃးတၢ်တဘျီဖိဝဲ. ဒီးတၢ်တဲအီၤ ကွၢ်လၢနၤန့ၣ်မိၢ်တဲ, ဘၣ်မနုၤဃိန့ၣ် မ့ၢ်ဃုအီၣ်ဃးမးတၢ်မးဒီး မိၢ်ဒီးပၢ်သ့ၣ်အီၣ်ဘၣ်ကသူဟီၣ်ဘီအံၤလီၤ. တဲကတၢၢ်န့ၣ် တၢ်ပိာ်ခွါန့ၣ် ယုၢ်လီၤခီၣ်လဲၤလဲၤဝဲလၢသကိးခွါန့ၣ်ဟံၣ်န့ၣ်, လဲၤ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 တုၤဝဲသကိးခွါန့ၣ်ဟံၣ်ခီၣ်ထံးလီၤ ကိးဝဲခွါ, ဝဲခွါ, မၤမနုၤလီၤ. ဆ့ၣ်နီၤဘျၣ်ဆှါက့လဲၣ် တၢ်တဲအီၤခွါ, ဆိကမိၣ်သးဒီးဖျီၣ်, မရၤလီၤ, ယတကိးကွၢ်ဘၣ်လၢသကိးခွါန့ၣ် အီ နၤလၢတၢ်တဲအီၤခွါ ကဲကဲ ဟဲထီၣ်ဟဲထီၣ်ဟဲထီၣ်, ဘၣ်တၢ်တဂၤန့ၣ် တၢ်တဲအီၤန့ၣ် တၢ်တဂၤဖဲဟဲကိးတၢ်န့ၣ် တၢ်မၤတၢ်သၢခံဂၤသၢဂၤန့ၣ် ပှၤတကိးဖျါမံၤသၣ်ဘၣ်နၤ. အဃိန့ၣ် တၢ်ပိာ်ခွါန့ၣ်လဲၤထီၣ်ဝဲဟံၣ်ပူၤန့ၣ် လဲၤထီၣ်ဟံၣ်ပူၤဒီးသကိးကွၢ်ထီၣ်မံၤသၣ်ဖျီၣ်နၤခွါ, ဒီးတၢ်တနွံခံနွံဒီး တၢ်အိၣ်သကိးဘၣ်သးဖးယံာ်လံနၤ, ဖျီၣ်မၤကလီၤအီကလီၤ နတၢ်ဖံးတၢ်မၤစ့ပျ့ၤဧါ တၢ်ဖံးတၢ်မၤစ့ပျ့ၤကဲအံၤလီၤ တစ့ပျ့ၤကဲလီၤ တၢ်တဲအီၤဒိၣ်ဖု တၢ်တဲအီၤခွါဧၢ, ခါခါဒီးလၢဃုာ်ပူၤလၢသ့ၣ်ပူၤဒီး တၢ်ဖံးတၢ်မၤန့ၣ်ဝံၤထီၣ်လံ, အီ သးနာ်က့သ့ၣ်ဒီးဝံၤကလဲၣ်တဲဝဲ, ဒီးဘၣ်လီၤနဟဲလၢသးအိၣ်ဒီးဘၣ်မံၤမံၤခွါ, လီၤတိၢ်လီၤဆီလၢအဂုၤအဂၤတအိၣ်ဘၣ် တၢ်တဲအီၤခွါ ဆိကမိၣ်သးခဲမုၢ်ဆ့ၣ်ဒီးပချုးပဒါ ယဲပကလဲၤဃုအီၣ်ဃးအီၣ် တၢ်မံၤလၢတဘျး တၢ်တဲအီၤ သ့ၣ်ညါ, လဲၤနမ့ၢ်ဟဲကိးယၤဒီးပလဲၤမုာ်ဝဲ, ဖျီၣ်နကိးခွါလၢဂၤန့ၣ် လဲၤကိးဝံၤလၢ လဲၤတဲကျၢၤဝံၤလံ, လဲၤတဲဘၣ်ဒံးဘၣ်ဒီးလၢဝဲတဂၤန့ၣ် ဆိကမိၣ်သးဟဲတဲကျၢၤနၤဝံၤမး ကလဲၤတဲကျၢၤအီၤမး တၢ်မၤနလဲၤတလဲၤဟဲကးလီၤတံၢ်နၤညါနီၤ, လဲၤလဲၤဝဲသ့ တၢ်တဲအီၤခွါ, ပှၤတၢ်တီၤညါအံၤ တအီၣ်ဘၣ်ကသူဟီၣ်ဘီၣ်ဘၣ် ပှၤအီၣ်မ့ၤအီထံတဝံၣ်နၤ တၢ်တဲအီၤ တဘျီန့ၣ်ခံဂၤန့ၣ် တဲသကိးကဒီးတၢ်ဖဲန့ၣ် နံၤနူၤနံၤနူၤတပျၢ်ဖိလီၤဒီး ကဲခွါ, ကၠိဖိဒီးယကဖျိးထံနီၤ, ယကလဲၤလၢဝဲန့ၣ်တဂၤအိၣ်ကလဲၤတဲကျၢၤခဲမုၢ်ဆ့ၣ်မးနီၤ ခဲမုၢ်ဆ့ၣ်န့ၣ် ပတိၢ်လိာ်သးအီၤ, တဲကတၢၢ်န့ၣ် တၢ်တဲဝဲဒၣ် အဝဲယုၢ်လီၤခီၣ်ဒီးလဲၤဒီးလၢသကိးလၢန့ၣ်တဂၤဟံၣ်န့ၣ်, ပမ့ၢ်တဲလၢဖုၣ်န့ၣ် လဲၤတဲကျၢၤဒီးလၢန့ၣ်တဂၤလၢ လၢန့ၣ်တဂၤန့ၣ်ကသ့ၣ်လဲၤဝဲမှံလီၤ. ပှၤတပီၢ်တပီၢ်သးဝံၤန့ၣ် တၢ်တဟါန့ၣ် ပှၤကတဲာ်ကတီၤထီၣ်ဘၣ်ထၢၣ်ဖိမိၢ်ဖိကျိဖိဝၣ်ဖိဘုဘ့ၣ်ခၣ်သးလံ. ပာ်လီၤသးလၢကလဲၤမံတ့ၢ်ဝဲဒၣ်တနၤဖိဧါညါက့ၤ ပှၤ တဘျီန့ၣ်မၤကဒံ မၤကဒါမ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤန့ၣ် ပှၤဝဲသ့ၣ်သ့ၣ်သၢန့ၣ်ဒုး ကတဲာ်ကတီၤဘၣ်သးန့ၣ် ပှၤတဲကျၢၤမိၢ်တဲကျၢၤပၢ်ဝံၤလီၤဒုး ထွဲထီၣ်ခီၣ်ဒီးဖျီကဒီးဆူညါနၤ, ပှၤထီၣ်ဖဲသဝီဃၢၤန့ၣ်ဒီးလဲၤထီၣ်ဖဲပှၢ်ပူၤန့ၣ် ဖဲန့ၣ်တၢ်တဲပှၤထိၣ်ဖိလံၣ်ဖိဒုးကမဲာ်ဆံးစိမုာ်ဘၣ်, အဝဲသ့ၣ်သ့ၣ်ခံဂၤသၢဂၤတဘျီညါအံၤ ဆိကမိၣ်ဝဲဒၣ်ပာ်လီၤသးလၢ ကခးဝဲဒၣ်မ့မ့ၢ်ဘၣ်တၤဟိတဒုဧါ တၤဃီတဒုဧါ ထိးမုၢ်တဒုဧါ မ့ၢ်န့ၢ်ယဲန့ၣ်ဘၣ်လဲၣ် ဆိကမိၣ်ဝဲဒၣ်, တဘျီန့ၣ်လဲၤ လဲၤလဲၤလၢကျဲန့ၣ် ပှၢ်လဲၤတဲနံၤတဲအ့ဒၣ်ပှၢ်နံၤကဝဲၢ်ပျီၢ်ကဒီး, ထိၣ်ဖိလံၣ်ဖိဒုးလၢကျဲဆၢပူၤတီၤတထံၣ်မး ထိၣ်ဖိဆံးဖိမနၤဖိဆံးဖိတၢ်မၤပာ်လီၤသးလၢကဟဲဃုအီၣ်တၢ်မံၤနၤလၢအဒိၣ်ထီၣ်တစဲးဖိ, တဘျီန့ၣ်လဲၤ လဲၤလဲၤမ့ၢ်တဲလၢပူၤန့ၣ် ပှၢ် ဘိးမုၢ်ကထူၣ်ဘျီန့ၣ် အဝဲသ့ၣ်သ့ၣ်ခံဂၤသၢန့ၣ် ဆ့ၣ်နီၤအီၣ်ဝဲသကိးမံၤအီၣ်သကိးထံန့ၣ် လၢဘိၣ်ပာ်ဝဲဒၣ်န့ၣ် လၢမုၢ်ဟါလီၤဂီၢ်ဒုးဘၣ်ဒီးကဖီဝဲလီၤဆီဆီကအိၣ်ယၤဒီး, တဘျီန့ၣ် အဝဲဃဲၣ်လီၤဝဲဒၣ်မ့ၤဘိၣ်ထံဘိၣ်ဝံၤန့ၣ် အီၣ်မ့ၤအီထံဝံၤလီၤဒီး မ့မ့ၢ်လၢတၢ်တဲတၢ်ပိာ်ခွါဖဲအိၣ်ဒီးအမိၢ်အပၢ်တၢ်န့ၣ် အီၤန့ၣ်မ့ၢ်ဘၣ်ဃးလၢလဲၤတၢ်က့ၤတၢ်လၢခ့ပူၤလၢပှၢ်ပူၤတဘျီ လၢ်လၢ်တချုးအီၣ်မ့ၤအီထံတဘၣ်န့ၣ် ပာ်ထီၣ်တၢ်ခိၣ်တၢ်နၢ်ထီဘိလီၤ ပှၤဝဲန့ၣ် တဘျီန့ၣ်တုၤလၢအီၣ်မ့ၤအီထံဝံၤန့ၣ် ဆ့ၣ်နီၤတဲသကိးတၢ်နံၤနူၤ နံၤနူၤကွၢ်ကၠိဝဲလၢ အယံၤန့ၣ် ပှၢ်ဖးဒိၣ်တဘ့ၣ်န့ၣ်ဒုးဘူးထီၣ်ဘူးလီၤလံနၤ. တဘျီန့ၣ် အဝဲသ့ၣ်သ့ၣ်ခံဂၤသၢဂၤန့ၣ် တမ့ၢ်လၢပှၤကညီတၢ်အူတၢ်ပီအိၣ်ထဲန့ၣ်တၢၤဘၣ်, တမ့ၢ်လၢပှၤတၢ်လဲၤခီဖျိအိၣ်ဘၣ် တၢ်မ့ၢ်ဃုအီၣ်ဃးတၢ်မုာ်ယိယိန့ၣ်လီၤ. တဘျီန့ၣ်တုၤလၢအိၣ်ဘူးအသးလီၤ ကဲခွါ ဖျိးလၢယၤတၢ်တဲအီၤ သ့ၣ်ညါ ဖျိးဒီးဖျိးလၢၤတဝဲ. တဘျီန့ၣ်ခံဂၤသၢဂၤန့ၣ် ထိးဝဲထီၣ်ကဒီးခီၣ်ဒီးဖျိးကဒီးဆူညါ လဲၤ လဲၤလဲၤဝဲတပျၢ်ဖိန့ၣ် ကဘၣ်လၢ 1 နၣ်ရံၣ်ဘျဲၣ်ဘျဲၣ် ဘူးဒီး 2 နၣ်ရံၣ်လီၤဒီး ယီၤလီၤဖဲပှၢ်ဖးဒိၣ်တဘ့ၣ်န့ၣ်အကိာ်ပူၤနၤ. ပှၢ်ဖးဒိၣ်တဘ့ၣ်န့ၣ်အကိာ်ပူၤဒီး တၢ်တဲ မ့ၢ်ဘၣ်ဃးလၢထိၣ်ဖိလံၣ်ဖိတၢ်အၢတၢ်သီၣ်ဒီး ပှ့ၤတၢ်ဘျဲကိးညါဟူဟါဟူဟါဒ်သိးဆၣ်ဖိကီၢ်ဖိန့ၣ် ပီပီလီၤလီၤ. ကွၢ်ဒီးသ့ၣ်ဖိဝၣ်ဖိသ့ၣ်မတၤန့ၣ် တၢ်တဲပှၢ်လါကရံၣ်လီၤနၤ တၢ်ကိၢ်ခါသ့ၣ်မတၤသ့ၣ်မ့ၢ်ဂ့ၤ တၢ်တဲဒၣ်အိၣ်ဝဲဒၣ်လါကရံၣ်, ပှၤတဟဲခးအီၣ်တၢ်ကြီကြီဘၣ်တၢ်လီၢ်သ့ၣ်တရၢန့ၣ် တမ့ၢ်အဝဲသ့ၣ်သ့ၣ်သၢန့ၣ် တကျၢၤတၢ်ခိၣ်တၢ်ခံယုၢ်ဘၣ်. တဘျီန့ၣ်လဲၤ လဲၤလဲၤလဲၤဒီးတၢ်န့ၣ် တၢ်တကဘၣ်လၢမုၢ်ဃ့လီၤ 3 နၣ်ရံၣ်ဘျဲၣ်ဘူးဒီး 4 နၣ်ရံၣ်န့ၣ် လဲၤလၢကျဲဆၢပူၤတီၤန့ၣ် တၢ်တဲဝဲတၢ်ဟိတၢ်ဃီထီမံၤဒဲးထံၣ်နၤ, တၢ်မ့ၢ်ခးတချုးနီတထံၣ်ထံၣ်ဘၣ်နၤ, အတၢ်ညိဝဲခံတဒၢ, တၢ်ဟိန့ၣ်လဲၤဝဲဘီ ဘီဘီဘီလူၤဒုးလူၤတချုးဘၣ်, ခးတခးတချုးယံၤဘၣ်. အဝဲဆဲးလဲၤဒီးလၢဆူမဲာ်ညါကဒီးတပျၢ်ဖိန့ၣ် ပှၤ လဲၤတီၢ်ဒီးလၢမီဖးလဲၢ်ပူၤတတီၤနၤ, မီပူၤတပူၤန့ၣ် ပှၤကိးလၢမီတမ့ၤ မီကွၢ်ချၢ, တၢ်လၢမီတမ့ၤမီကွၢ်ချၢန့ၣ် တၢ်လီၢ်ဆူၣ်တၢ်မး, ဒ်သိးလၢညါပှၤသူၣ်က့သးပှၢ်တဲန့ၣ် တၢ်လၢပှၢ်တၢ်လီၢ်တတီၤမီပူၤတပူၤန့ၣ် ပှၤဟဲဃုအီၣ်ဃာ်န့ၣ် အါတက့ၢ်လၢဘၣ်မ့ၢ်မိၤဆိဖးဒိၣ် ပှၤကညီလီၤတၢ်အူတၢ်ပီလၢန့ၣ်လီၤ. မ့မ့ၢ်ပှၤကညီမုၢ်ဆ့ၣ်မုၢ်ဂီၤဒီး ပှၤတဟဲဃုအီၣ်ဃာ်တၢ်ကကြီဘၣ်. ဘၣ်မနုၤပှၤမ့ၢ်ဟဲန့ၣ် အါတက့ၢ်လၢပှၤက့ၤပှၤခီလီၤတအိၣ်ဘၣ်. လၢခံဂၤသၢဂၤဒီး ဘၣ်ဒီးတကျၢၤတၢ်ခိတၢ်ခံအဒွးလၢကလဲၤဃုအီၣ်ဃာ်တၢ်လၢပှၢ်ယီၤပူၤယဲန့ၣ်တက့ၢ်. ဟဲလီၤဘၣ်လၢပှၢ်ဖးဒိၣ်တဘ့ၣ်အကိာ်ပူၤဒီး ပာ်သူၣ်ပာ်သးယဲဘၣ်နၤ. တဘျီန့ၣ် အဝဲသ့ၣ်သ့ၣ်ခံဂၤသၢဂၤန့ၣ် ပှ့ၤဟဲလီၤတုၤဖဲမီပူၤန့ၣ် ဆၣ်ဖိကီၢ်ဖိဒီးခီလီၢ်ဒီးဘံဘူစၢၤသၢပြးနၤ စီၣ်ပြးနၤဖဲန့ၣ်, မ့ၢ်တၢ်ဟိခီလီၢ်ဧါ, ထီမံၤခီလီၢ်ဧါ, တၢ်ဃီခီလီၢ်ဧါ, မ့ၢ်ဘီနၢၤခီလီၢ်ဧါ, ပှၤကျီၢ်မံၤပနၢ်မံၤဆၣ်ဖိကီၢ်ဖိဒီးခီလီၢ်ဒီးအိၣ်ကလုာ်ကလုာ်ညါညါနၤ. အအ့ၣ်သ့ၣ်မနုၤန့ၣ် အသီအိၣ်အလီၢ်လံၤအိၣ်နၤ. ပှၤခံဂၤသၢဂၤန့ၣ် ကွၢ်သးမဲာ်သၣ်ယၢ်ခီယၢ်ခီအပှၤနၤခွါ ဘၣ်သဲဘၣ်ယီၤတဂ့ၤနၤဧၢ, ဆၣ်ဖိကီၢ်ဖိခီလီၢ်ဒီဒူၣ်ဒီထၢကဲဒီး, ဘၣ်ဒီးမ့ၢ်ဘၣ်သဲဘၣ်ယီၤဒီးကန့ၢ်အီၣ်ပတဒုဒုနၤ. ဝဲနကတဲခွါ, ဒ်လဲၣ်ဒ်လဲၣ်ဂ့ၤဒီး, ပဖီအီၣ်တ့ၤအီၣ်တၢ်တဖျၢၣ်ဖိညါနၤ. ဖီအီၣ်တ့ၤအီၣ်တၢ်မ့ၢ်တၢ်မၢလၢ မီပူၤယီၤဒီး ပှၤဖီတၢ်စ့ပျ့ပျးလဲၣ်နၤ. တၢ်နၢလၢပှၤကညီကၠိကုဒီးဆၣ်ဖိကီၢ်ဖိဟဲလီၤအီၣ်တၢ်တဘူၣ်ဘၣ်, ပကလဲၤဖီတၢ်လၢတၢ်ယီၤလၢဖဲတစဲးဖိ ဝံၤမးပကဟဲက့ၤတ့အီၣ်ဒီဖိဆီဖဲနၤဝါ. ခါခါမုၢ်အိၣ်ဒံးဖးထီညါဒီး, ကဘၣ်ဖဲန့ၣ် 4 နၣ်ရံၣ်ဘျဲၣ်လီၤဒီး, အတဝဲ တဘျီန့ၣ်ခံဂၤသၢဂၤန့ၣ် ကွဲထီၣ်သးန့ၣ် လဲၤယံၤထီၣ်ဒီးမီပူၤတကုာ်န့ၣ်, လဲၤယံၤလဲၤတိၢ်လီၤတၢ်လီၢ်ဖဲန့ၣ်တကွဲးဒီး တၢ်လီၢ်လီၤပျီဖိညါယဲနၤဧၢ. ကဲခွါ, ဒ်လဲၣ်ဂ့ၤဒ်လဲၣ်ဂ့ၤ နသုခံဂၤဖီအီၣ်တ့ၤအီၣ်တၢ်နၤဒွဲၣ်သးက လဲၤစးကွၢ်တၢ်ဖဲတၢ်ခိၣ်တၢ်ဃၢၤဒ်, အီၣ်မ့ၤမ့ၢ်ဂ့ၤတီၢ်ယီၤဒီးအီၣ်တဝံၣ်ဘၣ်နၤဧၢ. မ့ၢ်ကစးကွၢ်ဒီးကန့ၢ်မ့ၢ်ထိၣ်မံၤဆီမံၤတဘ့ၣ်ဘ့ၣ်ယၤ. အီ ဒီးတဝဲခွါ လဲၤတတၢ်အီၣ်ဟးယံၤတဂ့ၤတဝဲဒၣ်. တဲကတၢၢ်န့ၣ် တၢ်ပိာ်ခွါန့ၣ် တၢ်တဲဝဲဒၣ် ဖဲအိၣ်ဒီးအမိၢ်အပၢ်ခံဂၤန့ၣ်, တဘျီန့ၣ်ဝံၤဒီးပဲပျိတခိၣ် ပှၢ်ကၠီဝဲစုလိာ်ဃဲ ထွဲထီၣ်ဖဲပှၢ်ကတီၢ်ထံးန့ၣ်, တဘျီန့ၣ်ဟးလူၤစါကွၢ်တၢ်, လူၤစါကွၢ်တၢ်ယၢ်ခီ, ယၢ်ခီဒ့ယံာ်ဒ့ယံာ်ဒီးသကိး, ဒ့ယံာ်ဒ့ယံာ်ဒီးသကိးနၤဧၢ, ယၢ်သကိးဒီးတၢ်တဲဖးယံာ်ဖိညါယဲ, ဖဲန့ၣ်သတူၢ်ကျါန့ၣ် တၢ်လၢခ့ပူၤလၢပှၢ်ပူၤလီၤဒီး ပကတဲမး တၢ်လီၢ်ဘၣ်တတီၤန့ၣ် သ့ၣ်တီၣ်ဝၣ်တီၣ်လီၤဒီး တၢ်ခံးမးသး ကဒုဒိးတစဲးဝဲနၤ, ထိၣ်မံၤဆီမံၤနာ်က့သ့ၣ်ဒီး ဟဲက့ၤထီၣ်မံလၢအလီၢ်ကျဲအိၣ်ဒီးတနီၤဒီး, တဘျီန့ၣ် ပှၢ်ထိၣ်မံၤဆီမံၤန့ၣ် ပှၢ်ဆီမံၤတနီၤကိးညါ ကိးတီၤကိးတီၤက့ၤထီၣ်မံလီၤလၢကျဲန့ၣ်, တၢ်ပိာ်ခွါန့ၣ်လဲၤပကၠီတၢ်ကိညိ ကိညိကိညိကွၢ်ပှၤ ဖဲဝၣ်တခိၣ်ခံခိၣ်န့ၣ် ခံန့ၣ်ဒီး ဆီမံၤဒုးအိၣ်တဘျုးဘ့ၣ်ညါန့ၣ်, ဘၣ်ပိာ်နၤ ကမၤညါတၢ်တဘ့ၣ်လဲၣ် မၤအါဘၣ်ဆိကမိၣ်ဝဲ လၢပကၠီတၢ်ဖဲန့ၣ် တဘူးတယံၤဘၣ်န့ၣ် တဖျၢၣ်ဖိန့ၣ် ပညိၣ်ဝဲလိၤလိၤဝဲဖဲဆီမံၤသ့ၣ်တဖၣ်န့ၣ်အိၣ်န့ၣ်, တဖျၢၣ်ဖိန့ၣ် ကျိပာ်အိၣ်လီၤလံနၤ, လၢကျိပာ်ဝဲန့ၣ် ဝဲတဘျီန့ၣ် ဆီမံၤန့ၣ် ယူၤကဝဲၢ်ပျီၢ်ဘီတၢ်ယါ ပှၤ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  ဝဲဒ်ဒ်န့ၣ် လၢသီညါဃီဃာ်ဃီဃာ်ဃီဃာ် လီၤမၢ်လၢကၠီ လီၤတဘ့ၣ်န့ၣ် လီၤတဲာ်ညါဖူန့ၣ်, ပှၤခီၣ်တထူတတဲာ်သးလၢဒီး အိၣ်ညါဂၢၢ်တပၢၢ်, တၢ်ပိာ်ခွါန့ၣ်န့ၣ် ဝဲလဲၤဃီၤဖြီ ဖြီ ဖြီ လဲၤဃီၤတုၤလီၤဒီး ဖီၣ်ထီၣ်ဝဲဆီမံၤတဘ့ၣ်န့ၣ်, လၢဖီၣ်ထီၣ်ဝဲဆီမံၤတဘ့ၣ်န့ၣ် ဝဲနၢ်ဟူဝဲလၢတဘူးတယံၤဖဲတၢ်မဲာ်ညါလဲၣ်န့ၣ်တကပၤန့ၣ်, နၢ်ဟူဒံးဝဲသးလၢဘီသိၣ်ကညီၤတၢ်သီၣ်နၤဧၢ, ဝဲ အဝဲဖုၣ်မၤဆၢဖိဒီး ခိၣ်ကဖီထီၣ်မၤရၢ်ဝဲ, တၢ်တီအိၣ်လၢဘီသိၣ်ဟီ, တဘျီန့ၣ် ဝဲဖီၣ်ထီၣ်ဝဲဆီမံၤတဘ့ၣ်န့ၣ် ဟဲက့ၤဒ်န့ၣ်, မၤခီၣ်ညါဖြီ ဖြီ ဖြီ ဖြီနၤ, တဘျီန့ၣ်ဟဲက့ၤ, ဟဲက့ၤ ဟဲက့ၤ ဟဲက့ၤတုၤဖဲသကိးလီၤဒီး သကိးလၢန့ၣ်ခံဂၤဒီး ဖီအီၣ်မ့ၤ ဖီအီၣ်မ့ၤဒီးဝံၤဘျီတကပၤန့ၣ်, လၢန့ၣ်ခံဂၤတၢ်တဲအီၤဖျီခွါ, ဝဲလီၤမၢ် တအိၣ်မးတဖျၢၣ်ဖိညါဒီး ကျိပီၣ်ဒီးမုၢ်ထံၣ်ကဲထီၣ်ယၤ, ဟးကဲထီၣ်ဝဲသ့ဒီး မၤတပစုသၣ်ဒီး ယၢထီၣ်ဝဲလဲၣ်, နသုခံဂၤသုကွၢ်ကျဲၤဆိဝဲနီၤ သးကလဲၤကျီဆိဝဲသ့ၣ်ဖိဝၣ်ဖိထံၣ်, ကကုသးကဘၣ်က့ၤတ့ဒၢဖိကၠီန့ၣ် တၢ်တဲအီၤ, တဘျီန့ၣ် အဝဲလဲၤကျီဝဲသ့ၣ်ဖိဝၣ်ဖိန့ၣ် အသကိးလၢန့ၣ်အိၣ်တီၢ်ခံဂၤဒီး အၢခွါ, ဒ်လဲၣ်ဒ်လဲၣ်ဒီး နဲနဖီအီၣ်တုၤအီၣ်တၢ်ဝံၤလီၤ, မ့မ့ၢ်လၢသးသးကလဲၤမၤစၢၤလၢန့ၣ်တဂၤထံၣ်ဧါ, ဖီအီၣ်တၢ်တဂၤဘၣ်လံဧါဒီး, သ့ၣ်ညါဘၣ်ဒီးဘၣ်န့ၣ်, လၢန့ၣ်ခံဂၤန့ၣ် လဲၤကျီစၢၤလိာ်သးသ့ၣ်ဖိဝၣ်ဖိန့ၣ်, လဲၤကျီစၢၤလိာ်သးသ့ၣ်ဖိဝၣ်ဖိဝံၤန့ၣ် က့ၤထီၣ်တ့ဒၢဖိကၠီလၢ မီတမံၤမီကွၢ်ချၢၣ်, ဖဲမီတဘ့ၣ်န့ၣ်အကိာ်ပူၤန့ၣ် ကွၢ်သ့ၣ်ပူၤသ့ၣ်နကသ့ၣ်ကွၢ်လၢတကၠီၤထီၣ်ထီယလီၤနၤ, တဘျီန့ၣ် အဝဲခံဂၤန့ၣ် ပှၢ်နၤတ့ ယၤတ့တုၤလၢတ့ဝဲဝံၤလီၤဒီး ခဲန့ၣ်စံၣ်လီၤကဘၣ်လၢ ယဲၢ်နၣ်ရံၣ်ဘျဲၣ်ဘျဲၣ်ထီၣ်လံနၤ, ဘၣ်လၢတၢ်လူၢ်တၢ်တြီၤန့ၣ် အိၣ်ဒီးကလၢမုၢ်ကလီၤယဲၢ်ဘီလီၤနၤ, တဘျီန့ၣ်ခံဂၤန့ၣ် လဲၤကိးက့ၤအသကိးန့ၣ် လဲၤလဲၤလဲၤတုၤဝဲကိးဝဲခွါ, ဖျီ, ဖျီနၤအံၤ, မၤတတၤဒီး မုၢ်ကလီၤနုာ်န့ၢ်ဝဲလၢကစၢၢ်ချၢဒီး ကဲမ့ၢ်န့ၣ် ပအီၣ်ကရီမ့ၤဖိတဖိ, တဘျီခံဂၤသၢဂၤန့ၣ် တၢ်တဲပကတဲမး တမ့ၢ်လၢအတၢ်ပလီၢ်ပဒီအိၣ်ယံၤဘၣ် တၢ်လဲၤခီဖျိတအိၣ်လီၤဒီး ကစၢ်မၤဝဲဘိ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 , တဲလၢကရီနာ်ကသ့ၣ်တကရီထဲဒၢးဘၣ်, တဘျီန့ၣ် အီၣ်ဝဲမ့ၤဖိထံဖိန့ၣ် လၢဝဲတဂၤန့ၣ်ဒီး တချုးအီၣ်မ့ၤအီထံအီၤန့ၣ် ပာ်ထီၣ်မ့ၤခိၣ်မ့ၤနၢ် မ့ၢ်ဝဲဒၣ် မ့ၤန့ၣ်တပံပ့ၤ, တဘျီန့ၣ်ဒီး ဆီညၣ်ဖိတလိၣ်ဖိ ထုးဖးသးကမဲာ်ထံကစၢ်ကီၢ်ကစၢ် တၢ်ထံတၢ်တီကစၢ် လၢကအံးထွဲကွၢ်ထွဲအဂီၢ်န့ၣ် တၢ်ဘၣ်မနုၤဃိလဲၣ် ဟဲခးတၢ်လၢတၢ်လီၢ်တၢ်ကျဲဒီး မ့ၤခိၣ်ထံခိၣ်ဒီး တစဲးဖိတမှဲးဖိဒီး တမ့ၢ်လၢလၢအါအဂီၢ်မး မၤဝဲဒၣ်ညီညီကၣ်က့ၤလီၤ. တုၤလၢအီၣ်ဝဲမ့ၤအီၣ်ဝဲထံဝံၤဘျီန့ၣ် ပှၢ်မုၢ်လီၤယဲၢ်ဘီလၢ ကစၢၢ်ချၢန့ၣ် ဘီယဲၢ် ဘီယဲၢ်ဘီယဲၢ်န့ၣ်ကဲ, ခွါဝံထီၣ်ထၢဖုမီၤဖိထီၣ်ဝဲဖျိးတခီ တဘျီန့ၣ် အဝဲသ့ၣ်ခံဂၤသၢဂၤန့ၣ် ဝံထီၣ်ဝဲထၢဖုမီၤဖိဝံၤလီၤ လဲၤထီၣ်ဝဲလၢသ့ၣ်ခံန့ၣ်, လဲၤထီၣ်တုၤဖဲသ့ၣ်ခံတဖျၢၣ်ဖိန့ၣ် ပှၢ် လူၤဆ့မၤဆ့ညါယံလီၤ. တကၠိဖိန့ၣ် တၢ်ဖိလံၤဖိဃၢ်န့ၣ် ကိးသီၣ်ရ့ ရ့ ရ့ လၢမုၢ်နၤခီန့ၣ် မ့ၢ်ဃးထိလၢမုၢ်နၤခီသ့ၣ်န့ၣ် ကိးနပှၢ်နကနၣ်သီၣ်ဒုးလီၤကအုလီၤကညီၤဒီးက့ၤ, တဘျီခံဂၤသၢဂၤန့ၣ် ဆ့ၣ်နီၤခိးဒီးယၢ်ခီ, ယၢ်ခီယၢ်ခီပှၢ်, အဝဲသ့ၣ်သ့ၣ်ခံဂၤသၢဂၤအကျါတဂၤန့ၣ် ဘၣ်ဒီးအီၣ်မီၤဆိၣ်ဒီးက့ၤနၤဧၢ, ဒွဲၣ်ထီၣ်ဝဲအမီၤန့ၣ် ဖၢထီၣ်ဝဲလၢမၤဂီၤဂီၤ ပှၢ်ဖၢထီၣ်မီၤအီၣ်မ့ၤဝံၤန့ၣ် တၢ်ခိၣ်ဆံၣ်ဘီဒီးက့ၤနၤဧၢ, မ့မ့ၢ်ဒ်သိးလၢမိၤဆိဖးဒိၣ်တနီၤနီၤန့ၣ် တၢ်တဲအီၣ်မ့ၤအီထံဝံၤနာ်ကသ့ၣ်ဂ့ၤန့ၣ်, လၢလဲၤဃုအီၣ်ဃးတၢ်ယဲန့ၣ် အဝဲသ့ၣ်တဟးအီၣ်ကြီမီၤဘၣ်, မီၤကၠိနၢဘၣ်ဆၣ်ဖိကီၢ်ဖိန့ၣ် ဆၣ်ဖိကီၢ်ဖိပကတဲလၢတဲတၢ်တသ့ဘၣ်နာ်ကသ့ၣ်ဂ့ၤန့ၣ်, တၢ်သ့ၣ်ရၢန့ၣ် မၤတဂ့ၤ တၢ်ပလီၢ်ပဒီအိၣ်ရၤမး, တဘျီဒီးအီၣ်ဝဲ, အီၣ်တဲသကိးတၢ်နံၤနူၤ, နူၤဘၣ် 7 နၣ်ရံၣ်ဘျဲၣ် 8 နၣ်ရံၣ်လံ 7 နၣ်ရံၣ်ဘျဲၣ် 8 နၣ်ရံၣ်အီၤဒီး တၢ်တနံၤန့ၣ် ဘၣ်ဒီးတၢ်တနၤန့ၣ် ဘၣ်ဒီးလၢလါပှဲၤဒီးယဲနၤဧၢ, ကၠိဖိန့ၣ်လါထီၣ်လၢ ကစၢၢ်ချၢန့ၣ် ကပီၤလီၤညါခွံကၠီလီၤနၤ, ခံဂၤသၢဂၤန့ၣ် ဒ်သိးတၢ်သယုၢ်တၢ်သညိထီၣ်ကဒီးတမံၤယဲ, အိၣ်လၢသ့ၣ်ခံန့ၣ် ကလံၤဟဲဖးကသု, ကသုကသုန့ၣ် ကွၢ်ကၠီပၠးတၢ်လၢအလံၤန့ၣ် အယံၤန့ၣ် တၢ်လူၢ်တၢ်တီၤန့ၣ် ဖျါမးသူ သူသူတလူၢ်တလူၢ်တလူၢ်နၤ, မ့ၢ်သ့ၣ်ခီၣ်ထံးဝၣ်ခီၣ်ထံးဒီး နကွၢ်တၢ်ဖျါကြၢး တလိၣ်လၢတၢ်မံဖးဆါဘၣ်, ကၠီသူကၠီဝါတၢ်ဖိတၢ်လံၤမ့ၢ်ဟဲဒီးနကွၢ်ဒီး ဖျါကြၢးကျါနၤဧၢ, တဘျီခံဂၤသၢဂၤန့ၣ် ဆ့ၣ်နီၤတဲသကိးတၢ်နံၤနူၤနံၤနူၤလၢအကျါတၢ်န့ၣ် ပှၤ တၢ်မံတၢ်ဂဲၤထီၣ်ဃဲးဃဲးနၤဧၢ, မ့ၢ်ဘၣ်ဃးလၢ အတကိးခွါဖဲလဲၤကိးတၢ်န့ၣ်, ဟဲခွါ, ဝဲနၤတၢ်မံထီၣ်တၢ်လဲၣ်နၤ တဲဝဲဒၣ်, မ့ၢ်ဘၣ်ဒီးအီၣ်မ့ၤဝံၤမ့ၤစုၣ်ထီၣ်ဃီဧါ, ကတုၣ်လီၤပျိနၢ်တပဲာ်ဖိနီၤ, သုခိးဆိယကျဲဒံး, သုမ့ၢ်ဘၣ်သးမံဘၣ်န့ၣ် သုကိးကထၢၣ်ဒါယၤဧါ, တဲဝဲခွါ, မံသ့တဲဝဲ, ပှၤကၠိဖိန့ၣ် ဖးပျဲၢ်တီၢ်လီၤဒီးမံ, တုၤလၢမံလီၤအိၣ်က့ၤတၢ်ဒီသကိးလၢန့ၣ်ခံဂၤန့ၣ်, ခံဂၤန့ၣ်ဒ်ဆ့ၣ်နီၤတဲသကိးတၢ်နံၤနူၤ, နံၤနူၤ, နံၤနူၤန့ၣ်, တၢ်ဖိတၢ်လံၤဒ် ယၤဖိန့ၣ် တၢ်အိၣ်မၤဘှ့ၣ်ပြၢ, နကဘၣ်လၢအနၣ်ရံၣ် 10 ဘျဲၣ်ဘျဲၣ်နၤဧၢ, နၣ်ရံၣ် 10 ဘျဲၣ်ဘျဲၣ်လၢန့ၣ် ခံဂၤန့ၣ်ကသ့ တမ့ၢ်ဒၣ်မိၤဆိဖးဒိၣ်ဒီး အပှၢ်ဆဲးန့ၣ် ဖျါထီၣ်လံန့ၣ် တပလီၢ်သူၣ်ပလီၢ်သးဘၣ် တကျၢၤက့ဘၣ်နၤဧၢ, တဘျီန့ၣ်ခံဂၤန့ၣ် ဆ့ၣ်နီၤတဲသကိးတၢ်နံၤနူၤနံၤနူၤ, မ့ၢ်ဘၣ်ခွါ မ့ၢ်ယၤဖဲပဟဲဖဲမုၢ်ဘၣ်လီၤဒီး, ဆၣ်ဖိကီၢ်ဖိတၢ်ဖိတၢ်လံၤဒ်အခီၣ်လီၢ်ဒီဒူၣ်ဒီထၢဒီး, အံၤဒီးမုၢ်ဟါလီၤတုၤမုၢ်ဟါဖးယီၤလံဒီး, တထံၣ်ဆၣ်ဖိကီၢ်ဖိဟဲလီၤအီၣ်ဆူၣ်ဟဲလီၤအီၣ်ဆၣ်လၢမီပူၤန့ၣ်, ဘၣ်ယၤမီပူၤန့ၣ်ဒီး ပှၤသူၣ်က့သးပှၢ်တနီၤတဲတၢ်လၢမီန့ၣ်, အါတက့ၢ်လၢဆၣ်ဖိကီၢ်ဖိဟဲလီၤအီၣ်ဝဲဒၣ်ဒီး, မ့ၢ်တၢ်တနၤညါအံၤ, တၢ်ဒုးကဲထီၣ်သးမံၤမံၤဟါဟါ တၢ်ဒုးကကဲထီၣ်သးလၢတၢ်တဲအီၤခွါ, တၢ်လၢခ့ပူၤလၢပှၢ်ပူၤန့ၣ် ပှၤတဟးယၢၤထီၣ်ကြီတၢ်တဂ့ၤတၢ်တဝါမံၤဘၣ် တၢ်တဲအီၤ, တယၤမ့ၢ်ဒီးလီၤတိၢ်လီၤဆီဘၣ်သးယဲ တၢ်လၢပှၢ်ပူၤ, ဒီးဖးလဲၢ်ဒီဘ့ၣ်ညါဒီး မီပူၤနာ်က့တၢ်လီၤလီၤပှၤဟ့ၣ်လီၢ်န့ၣ် ခံဖျၢၣ်တဖျၢၣ်ဂီၢ်ခံဖျၢၣ်ဂီၢ်ညီယဲဒီး, တထံၣ်လၢဆၣ်ဖိကီၢ်ဖိဟဲလီၤတကလုာ်လုာ် တၢ်တဲခိးကွၢ်ဆိယၤသ့ၣ်တဝဲဒၣ်, တဘျီန့ၣ်ဝဲသ့ၣ်န့ၣ် အိၣ်ခိးဒီးန့ၣ် အိၣ်ခိး, အိၣ်ခိးကတ့ၢ်တၢ်ပဒ့န့ၣ် ခံဆံလွဲတဂၤန့ၣ် တၢ်မံထီၣ်ကယီ, ကယီကယီကယီ, ပှၤတနံၤအသ့ၣ်ထူၣ်ဒီး, သးလဲၤတယၢၢ်, တယၢၢ်တယၢၢ်န့ၣ်ဒွံ, လွဲ, လွဲန့ၣ်လၢတဂၤန့ၣ် အိၣ်ခိးက့ၤဒီးတဂၤန့ၣ် ကွၢ်ဝဲတကိးမံလီၤ, တကိးအိၣ်ထၢၣ်လၢယဲဘၣ် တၢ်ဘၣ်သးမံယၤလၢယမွဲ တကိးထၢၣ်ယဲဘၣ် အိၣ်ခိး, အိၣ်ခိးအိၣ်ကဒီးခိးကဒီးတၢ်န့ၣ်တၢ်တွဲဒၣ်, ကဘီလၢဖးဖီမုၢ်ကွၢ်မုၢ်နၤ, တဖျၢၣ်ဖိန့ၣ် တၢ်ဟဲသီၣ်လၢအယံၤတခါနၤ, ပြီပြး, ပြီပြး, ဟဲ, ဒီးဒုးဟဲသီၣ်ခါလီၤ, တၢ်ဖိတၢ်လံၤလံ, ကနၣ်လၢဟဲသီၣ်ဒုးဘၣ်ဒီးကဟဲတဒုလီၤနၤသၢ, ကနၣ်လၢအခီၣ်လီၢ်ဒုး ဝဲတယာ်ဝဲတဘၣ်ယံၤဘၣ်, တၢ်မၤဒုးကနၣ်လၢဟဲသီၣ်ဒုးကဘၣ်မ့ၢ်ဒၣ်တဒုလီၤနၤ, တကိးထၢၣ်တကိးဘၣ် ဆိကမိၣ်ကပျးလီၤစက့လၢသကိးမဲာ်ညါယဲန့ၣ်နၤန့ၣ် တကိးထၢၣ်တကိးဘၣ် တကိးန့ၣ် မံက့ၤဘိပံလီၤနၤဧၢ နီၢ်သူၣ်နီၢ်သးဘၣ်, တဘျီန့ၣ်ဘုအီၣ်က့န့ၣ် အိၣ်ခိး, အိၣ်ခိးတၢ်ဟဲဘူးထီၣ်, ဘူးထီၣ်, ဘူးထီၣ်, တုၤလၢထံၣ်တုၤကွၢ်ကၠိဖျါန့ၣ် ဖျါလၢပှၤပိာ်ခွါတဂၤနၤ, ကွၢ်လီၤမ့ၢ်ပှၤတဂၤန့ၣ် လီၤဃာ်လၢသးပာ်လဲၣ်နၤဧၢ, တဘျီန့ၣ် အတၢ်ဟဲဃီၤဖြီး, ဖြီး, ဖြီး ဟဲဃီၤဘူးထီၣ်, ဘူးထီၣ်ဘူးကတုၤဖဲသ့ၣ်ခီၣ်ထံးလီၤဒီး အတၢ်ပတုာ်ပြူၤ, ဒ်သိးကွၢ်တၢ်ခိၣ်တၢ်ဃၢၤတကၠိၣ်ယဲနၤဧၢ, တဘျီန့ၣ် အဝဲကွၢ်လီၤဒီး, ဧၢပၢ်, ဧၢပၢ်, တၢ်ကွၢ်မ့ၢ်သးတၢ်နံၤနီၢ်ကမူၣ်, ဧၢ ဖိလီၤဖိခွါ, နအိၣ်ဖဲလဲၣ်မၢ်, အိၣ်ဖဲယဲၢ်ပၢ် ဒီးဖျီနၤအံၤ နမၤလၢမုၢ်နၤတၢ်ခံး, နတပျံၤတၢ်ယၤ, နဟးကြီနဟးတမှံလၢမုၢ်နၤတၢ်ခံးယဲန့ၣ်တသ့နၤ, နကလဲၤကက့ၤဖျီ အါ ဒီးတၢ်တဲအီၤဖိခွါ, ကလဲၤကက့ၤဒီးဖဲလဲၣ်, ဒီးပဟဲကိးက့ၤနၤန့ၣ်, ဒီးနဟဲကိးယၤဘၣ်မနုၤလဲၣ်, လၢပှၢ်ပူၤဒီးမုၢ်နၤတၢ်ခံးနဟးတပျံၤတၢ်အီၤ, ပျံၤနာ်က့သ့ၣ်မၤတဘၣ်လၢၤဘၣ်, တၢ်တဲအီၤပၢ်တဲ, အံၤဒ်နမိၢ်န့ၣ် ပှၤမၤတပ့ၢ်မၤတဘၣ်လၢၤဘၣ် အံၤန့ၣ်န့ၣ်, ဒီးဘၣ်လီၤမိၢ်မိၢ်ဘၣ်လီၤ နမိၢ်န့ၣ်ဘၣ်မနုၤလဲၣ် ဘၣ်မလီၤသ့ၣ်ညါဘၣ် အံၤဒ်ဆိက့ဖးဒိၣ်ထံၣ်န့ၣ်, မ့ၢ်အလိၤကိၢ်ဧါ မ့ၢ်အသွံၣ်တိၢ်ထီၣ်အံၤ ပတယာ်က့ၤမးတဘၣ်လၢၤဘၣ်, အံၤဒီးလဲၤဃုန့ၣ်ကသံၣ်ကပၢ် လဲၤကိးန့ၢ်ကသံၣ်သရၣ်ဘ့ဒီသ့ၣ်မတၤဒီး ပှၤဟဲကူစါယါဘျါနာ်က့သ့ၣ် အတၢ်တကိၢ်ညါလၢၤဘၣ်, ဘၣ်ဆၣ်သနာ်က့ဒီး ယကွၢ်လၢအပိၢ်တဘၣ်ဒီးနမိၢ်ဒုးတအိၣ်မူလၢၤဘၣ်, နီၢ်မုၢ်တဝါထီၣ်ဘၣ်ဒီးနမိၢ်န့ၣ်လဲၤလၢကစၢၢ်ချၢလီၤ, တၢ်မၤဘၣ်ဆၣ်သနာ်က့ တချုးန့ၣ်မိၢ်သံတဘၣ်ဒီး အဲၣ်ဒိးထံၣ်ဘၣ်နမဲာ်သၣ်တဘျီဖိဘၣ်တဲ, ဒ်လဲၣ်ဒ်လဲၣ်ဂ့ၤဒီး ဟဲက့ၤလီၤန့ၣ်သ့ၣ်ခီၣ်ထံး ပက့ၤတခီ က့ၤကရီကဒါ, ဒီးတၢ်ပိာ်ခွါတဂၤန့ၣ် တၢ်တဲအီၤက့ၤကရီကဒါန့ၣ်မ့ၢ်ဘၣ် တၢ်မုၢ်နၤတၢ်ခံးက့ၤဘူးလဲၣ်, ဒ်လဲၣ်ဒ်လဲၣ်ဒီး မၤလၢမုၢ်အထီၣ်သ့မးနၤ တၢ်တဲအီၤ မၤလၢမုၢ်အထီၣ်ဒုးချုးတၢ်ခံးလၢၤဘၣ်, ပၢ်ဒၣ်အံၤဒီးနမိၢ်ဒုးတချုးသံဘၣ်ဒီး နကဲဖိဒီးနကဲကဲလဲၤပိၢ်စၢ်လဲၣ်, မိၢ်ဒီးအိၣ်ဆူၣ်အိၣ်ချ့ဘၣ်ဒီး ပၢ်န့ၣ်မးန့ၣ် ဟဲတဘူၣ်ဘၣ်ဘၣ်ဟဲ ဟဲလၢမုၢ်နၤတၢ်ခံး နၤဂ့ၤပှၤဂ့ၤ နတထံၣ်လၢပှၤဟဲလၢမုၢ်နၤတၢ်ခံးဘၣ်, အံၤန့ၣ်ပၢ်န့ၣ်ဘၣ်ဟ့ၣ်လီၤသးသပှၢ်ကတၢၢ်, ဒ်လဲၣ်ဒ်လဲၣ်ဂ့ၤဒီး မ့ၢ်န့ၣ် နက့ၤပျးပၢ်ခံမ့ၢ်တမုာ်အီၤ ဘၣ်နီတမံၤ ပၢ်ကက့ၤတဂၤလီၤ ကက့ၤတဲကျၢၤက့ၤနမိၢ်နၤဟါ, နမ့ၢ်တအဲၣ်ဒိးက့ၤထံၣ်နမိၢ်မဲာ်ဘၣ်ဘၣ်လီၤ တဲဝဲ ကွၢ်လၢနကစၢ်သးလီၤ, တဲကတၢၢ်န့ၣ် အပၢ်န့ၣ်ဃၣ်အီၤသးကဟဲက့ၤဒီး ပၢ်အိၣ်ခိးအိၣ်ခိးမ့ၢ်န့ၣ် ကက့ၤပျးနခံခဲလီၤ တဲဝဲ, တဲကတၢၢ်န့ၣ် ဝံၤဒီးထၢဖိမၤဖိဒီးကစံၣ်လီၤဒီး အသကိးလၢတၢ်နီၣ်သးကဒၢကဒၢကဒၢဒီး ဖုဂုၢ်န့ၣ် နၢ်ဟူလၢခိကဒၢကဒၢ လၢပျုၤကလၢခိတကန့ၣ် တ့ၢ်အသးတဘၣ်နၤ, တုၤလၢနီၣ်သးန့ၣ်မူးမူးနီၢ်နီၢ်လၢကွၢ်လၢန့ၣ်တဂၤဒီး ကစံၣ်လီၤဒီး ဖျီၣ်ခွါ, ဝဲ, နဝံတၢ်ထၢဖိမၤဖိကျိဖိဝၣ်ဖိ နပလိၤလီၤနခံနကလဲၤဖဲလဲၣ်, လဲၤဘၣ်တၢ်တဲအီၤခွါအံၤဒီး တၢ်ကိၢ်တၢ်ဂီၤထီသးနၤ တဲဝဲ, ဘၣ်လီၤ တဲဝဲ, နမိၢ်, သးပၢ်လ့ၣ်န့ၣ် ဟဲကိးသးတဝဲ, ဒီးနပၢ်ဖဲလဲၣ်တဝဲ, လၢန့ၣ်တဝဲ, တဘျီန့ၣ်တၢ်အိၣ်ခိးဆၢထၢၣ်ခိးဖဲသ့ၣ်ခီၣ်ထံးန့ၣ်, တဘျီတကိးခွါန့ၣ်ကွၢ်ဃဲးဃဲးအၢဒီး ကဲဃဲး အပၢ်လီၤမၢ, လီၤဖါတံၢ်, လီၤဘၣ်မံမံၤအီၤ ဘၣ်မံမံၤတၢ်တဲအီၤဖိဒိၣ်, အံၤဒီးလၢနမုၢ်ဂၤန့ၣ် အိၣ်တဆူၣ်အိၣ်တချ့ဘၣ် ဒီးယဟဲကိးက့ၤနကိးခွါမး, မ့ၢ်က့ၤပျးက့ၤခံအမိၢ်ဒုး, တယံာ်ဘၣ်ဒီးတၢ်ကသံလီၤ တချုးသံန့ၣ် အဲၣ်ဒိးထံၣ်ဘၣ်ဖိခွါမ့ၢ်သးတဘျးဖိကန့ၣ်မး, လၢန့ၣ်ဒီးတၢ်လီၤမၢ်မးဒီး မုၢ်နၤတၢ်ခံးဒီးတၢ်ဝဲဟဲတၢ်, တဘျီကွၢ်လီၤသကိးခွါန့ၣ်ဖျိးခွါ, ဒီးနပၢ်ဟဲကိးနၤမုၢ်နၤတၢ်ခံးဘၣ်ဒီးအရ့ဒိၣ်ဖးဒိၣ်ညါသုနၤဒီး, တကျၢၤယံာ်ဘၣ်တၢ်န့ၣ်, အရ့ဒိၣ်လီၤကဲဒ်လဲၣ်ဒ်လဲၣ် နအိၣ်ခိးက့ၤ နသုခံနၤနၤတၢ်တဲအီၤခွါ, ဘၣ်သဲဘၣ်ယၤဒီးခုခုဒီး ဘိးမုၢ်ကဝါထီၣ်ဆၣ်ဖိကီၢ်ဖိမ့ၢ်ဟဲတမံၤမံၤဒီး မ့ၢ်န့ၢ်ဒီး သးပ့ၤနီၣ်သးရ့လီၤ, သးပ့ၤနီၣ်ဘၣ်က့ၤဂီၢ်က့ၤဂီၢ်တဝဲဒၣ်, မိၢ်အိၣ်တဆူၣ်အိၣ်တချ့ဘၣ်ယဲန့ၣ် တၢ်လၢ ဖိမ့ၢ်အိၣ်မါမ့ၢ်အိၣ် ဖိမ့ၢ်သံန့ၣ် ဖိအိၣ်ဒံး မါမ့ၢ်အိၣ်သံန့ၣ် မါအိၣ်ဒံး, လၢမိၢ်န့ၣ် မ့ၢ်တအိၣ်လီၤန့ၣ် ပဃုတဘၣ်လၢၤဘၣ်တဝဲ က့ၤတခီက့ၤတခီဘၣ်နီတမံၤဘၣ်တဝဲ ကွၢ်ကျဲၤပြးလီၤလၢခံန့ၣ်, တဲကတၢၢ်န့ၣ် တၢ်တဂၤန့ၣ် စံၣ်လီၤဒီးလဲၤက့ၤ ပျးဝဲ အဝဲပၢ်ခံန့ၣ်, က့ၤက့ၤက့ၤလၢကျဲန့ၣ် တဲတကိးတၢ်လၢပၢ်နံၤနူၤနံၤန့ၣ် အပၢ်န့ၣ်တဖျၢၣ်မးတတဲတၢ်လၢၤဘၣ်နၤဧၢ တၢ်တပၢၤညါန့ၣ်, တၢ်မၤတပာ်သူၣ်ပာ်သးအံၤဘၣ်က့ၤ, က့ၤက့ၤယံာ်ထီၣ်, ယံာ်ထီၣ် လၢန့ၣ်တဂၤန့ၣ် အိၣ်ခိးကွၢ်ထွဲတကိးခွါခံဒီး ပှၤဟဲကိးတကိးခွါတဂၤန့ၣ် တၢ်ဒီဖိပၢ်ခံဂၤန့ၣ်, ကွၢ်ကွၢ်တဖျါဖိလီၤမၢ်နၤ လီၤမၢ်လီၤဒီး တၢ်ဂ့ၢ်တၢ်ကျိၤတလိၣ်တဲလၢၤဘၣ်, မ့ၢ်တၢ်တဂၤန့ၣ်ဒီး မ့ၢ်ကအိၣ်မူကယၤ တအိၣ်မူလၢၤဘၣ်နၤနီၤ, တၢ်တတဲဖျါလၢၤဘၣ်, တၢ်မၤမ့မ့ၢ်လၢတၢ်ဆိကမိၣ်ဒီး တၢ်တဂၤန့ၣ်ဒီးလွဲၢ်, တဘျီန့ၣ်ဒီးဖါပျၢ်န့ၣ် အိၣ်ခိးကဒီးတၢ်န့ၣ်, အိၣ်ခိးကဒီးတၢ်ဖဲန့ၣ်တဖျါဖိန့ၣ် ပှၤ ခွဲးတံၢ်ဝဲလၢန့ၣ်ဂၤနၤဧၢ, ခွဲးတံၢ်ကြဲးကြဲးကြဲး ဝဲခွါ, ဝဲခွါ ဘျီခွါ, ဘၣ်သးမံလီၤတဝဲ, နကိးဒီးဘၣ်လၢမံအစ့ထီၣ်ဃာ်ဒီး, ဟ့ၣ်, မံစ့ဒ်စ့ထီၣ်ဒီး ပအိၣ်ထီၣ်ခံဂၤလီၤတဝဲ, ခိးကွၢ်စူၤလိာ်သးတၢ်သ့ၣ်သု, ခိးကွၢ်စူၤနၤလၢတဝဲ, အံၤတဝဲ နကိးခွါလၢနၤန့ၣ်က့ၤလံတဝဲ, ဟါ, တၢ်က့ၤလံ, ဒီးက့ၤမနုၤလၢမုၢ်နၤတၢ်ခံးဒီး မုၢ်မ့ၢ်ဝါထီၣ်မးမ့ၢ်ဘၣ်သးက့ၤဒီးက့ၤဒီး မတၤဒုးတၢ်ဂ့ၢ်တၢ်ကျိၤအရ့ဒိၣ်လဲၣ် အၢ တယာ်တဘၣ်ဘၣ်တဝဲဒၣ် အပၢ်ဟဲကိးအမုၢ်န့ၣ်, အမိၢ်န့ၣ် တၢ်အိၣ်တဆူၣ်တချ့ဘၣ် အတၢ်လိၤကိၢ်ဧါ မ့ၢ်မဲာ်သၣ်ထီၣ်ဘှဲၣ် မ့ၢ်သွံၣ်တိၢ်ထီၣ်ဧါ, တချုးအသံဘၣ် အဲၣ်ဒိးထံၣ်အဖိခွါမဲာ်သၣ်မီဒီးတဲအီၤ, ဖျီန့ၣ်ဒၣ်နဘၣ်သးမံထီၣ်က့ၤယီၤလၢ, မ့ၢ်ဘၣ်သးမံမံသၢ တၢ်မံဒ်, မံဒ်မံဘၣ်မုၢ်တစဲးဖိညါယမၢ, ကဲမ့ၢ်န့ၣ်နမံဘျဲနမံမံလီၤမံကဒီးဃီတၢ်, နမ့ၢ်သးမ့ၢ်ဘၣ်သးမံဘၣ်သးကကိးကထၢၣ်ဒါနၤ, လၢန့ၣ်တဂၤဒီးက့ၤတီလီၤဒီးမံလီၤတပဲာ်ဒီးနၤဧၢ, တၢ်လၢန့ၣ်တဂၤ တၢ်တဘၣ်သးမံဒီး အိၣ်ခိးဝဲတၢ်န့ၣ်, အိၣ်ခိးဒီးဖဲန့ၣ် အိၣ်ခိး, အိၣ်ခိးအိၣ်ခိးဝဲဒီး ယၤဖိန့ၣ် တၢ်တဲဝဲဒၣ် ကဘၣ်လၢဖးဖီမုၢ်လၢတနၣ်ရံၣ်ဖဲန့ၣ်နၤဧၢ, ကၠီၣ်ဖိန့ၣ် တၢ်ဟဲသီၣ်တခါ, ပြူးပြး, ပြူးပြး, ဟ့ၣ်, ကွၢ်ကၠီဒီးဝဲန့ၣ် တၢ်ဟဲဘူးထီၣ်, ဘူးထီၣ်ဘူးထီၣ်ဖျါဖုသးပှၢ်တဂၤ, ဖုသးပှၢ်န့ၣ် ဘၣ်လၢအဖုလီၤ တၢ်တဂၤန့ၣ် အိၣ်ဒၣ်အဖုဒီးအဖံလီၤဘၣ်ဒီးတဲအဖိစါန့ၣ်, ကွၢ်လီၤဃဲဃဲဃဲအဖုန့ၣ် ဟဲလၢသ့ၣ်ခီၣ်ထံး ဟဲဃီၤတူတူတူ ဟဲတုၤဖဲသ့ၣ်ခီၣ်ထံးလီၤဒီး ကွၢ်ကၠီဝဲဒၣ်ဒီးအိၣ်ဆီဒၢတဖျၢၣ် ဖျါဖဲန့ၣ် ခ့ခ့ပီပီ ခ့ခ့ပီပီန့ၣ် တၢ်မၤလီၤကပီၤလီၤကပီၤလီၤဖးဒိၣ်ညါ, ကိးအၢ တၢ်လံၤ, အၢ တၢ်လံၤ, အၢ, ဟီလီၤဖု, အၢ တၢ်လံၤ, ဟဲက့ၤလီၤ ဟဲက့ၤလီၤ က့ၤလီၤ သ့ၣ်ခီၣ်ထံးအဖုဒဲး, အၢ, ဒီးဘၣ်လီၤဖု, ဒီးနဖံတဂၤဒီး ပှၤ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  တၢ်တဟါညါအံၤန့ၣ် တဲတဘၣ်ဘၣ်နၤ, စံၣ်လီၤလၢကီၢ်လီၤဒ့န့ၣ် စံၣ်လီၤကရီကဒါမ့ၢ်ကလဲၤဖဲလဲၣ်ကက့ၤဖဲလဲၣ် တဲတဘၣ်ဘၣ် တဲအခီၣ်န့ၣ်တပျၢ်ဒ်န့ၣ် ခိၣ်သၣ်ဃံလီၤတဖျ့ခိၣ်န့ၣ် တဲတခြီၣ်ဖဲန့ၣ် ဒီးသွံၣ်ဒီးအသွံၣ်န့ၣ် ခါခါန့ၣ်သွံၣ်န့ၣ် ပှၢ်ဘၣ်ဒီးလီၤလူအါဘၣ်ဒီးတနီၣ်သူၣ်နီၣ်သးဘၣ် အံၤဒ်န့ၣ် ကသါက့ၤတဖျၢၣ် တဖျၢၣ်တဖျၢၣ်ဒီးဖံထဲ, ဖုတဲ ဒ်လဲၣ်ဒ်လဲၣ် ယက့ၤကွၢ်စၢၤဝဲဖုတဘျးဖိမး နဖုဘၣ်ဒီးကွၢ်တၢ်မၤတပ့ၢ်ယဲၢ်ဘၣ် ဒီးနတၢ်အံၤဒီးဖုဧၢ, ဒီးတၢ်လၢမုၢ်နၤတၢ်ခံးဒ်ပက့ၤကဘူးဒီးယၤနၤတၢ်အံၤ, ပျံၤဒီးတၢ်ယဲၢ်နၤ ဘီသိၣ်တၢ်ကွဲးအိၣ်ခိးဝဲလၢကျဲဒ်ထွံၣ်သံၣ်နၤတၢ်အံၤ, ဘီသိၣ်တၢ်ကွဲးဟဲက့ၢ်ပၠးလဲၣ်, တမ့ၢ်ယဟဲမုာ်လၢကျဲမ့ၢ်ယၤ ယဘၣ်တိၢ်တၢ်နီတမံၤလဲၣ်နၤ, မ့ၢ်အိၣ်ဒံးဘၣ်ဒီးကဂဲၤဖုယၤသၢ, ဘၣ်ဒီးပမၤတၢ်ဂ့ၤယဲဒ် ဘၣ်ဒီးတၢ်ထံတၢ်တီကစၢ်သ့ၣ်ကအံးထွဲကွၢ်ထွဲဝဲက့ၢ်ဧါသၢ, ကဲစံၣ်လီၤခီစံၣ်လီၤခီဖုတဲ, ပှၢ်လၢန့ၣ်အသးဒ့ဒီ, ဒ့ဒီဒ့ဒီယဲန့ၣ် တဘျီန့ၣ်ဝဲကွၢ်လီၤဝဲတကိးလၢန့ၣ် အတၢ်မံကသါသီၣ်ကြီ ကြီကြီနၤဧၢ, တဘျီဝဲခွဲးဂဲၤထၢၣ်တကိးလၢန့ၣ်, ဝဲခွါ, ဝဲခွါ, တၢ်တဂၤန့ၣ်ဒ်သိးတၢ်မံလီၤဒၢးတကၠိကၠိနၤ, မ့ၢ်တၢ်မၤမံအီၤဒီးတဘၣ်နၤ, တၢ်တပဲညါဝဲကိးထၢၣ်ခံထံၣ်သၢထံၣ်တနၢ်ဟူဝဲလီၤ, နၢ်ဟူဝဲဆူမ့ၢ်, ဒီးဖုမ့ၢ်န့ၣ် အိၣ်ခိးအိၣ်ခိးတဝဲ ကစံၣ်လီၤခါလီၤ, ကကိးပှၤလၢတဂၤ ကိးတချုးလဲၣ် ကိးတဂီၤထၢၣ်လဲၣ်တဝဲ လၢမၤစိၤမၤစဲးနတကိးခွါရဲၣ်တၢ်တဲအီၤဖုတဲ, တၢ်ဘၣ်သးမံဝဲယဲၢ်ဒီးမံဒၣ်ဝဲမံဒၣ်ဝဲ ပက့ၤဆိဝဲကၠီတဝဲ, နီၢ်သးမုၢ်ဝါထီၣ်ခဲကီးန့ၣ် ဟဲက့ၤတၢ်တၢ်လီၤ. တဲန့ၣ်ဝံၤဒီးတၢၣ်ဖိမီၤဖိဒီးစံၣ်လီၤဒီး လဲၤပျးဝဲဖုခံန့ၣ်, က့ၤပျးဒီးဝဲဖုခံန့ၣ် တဲသကိးတၢ်လၢဖုဖီလီၤဖုန့ၣ်တၢ်အံၤ တဲနဟဲတၢ်လၢမုၢ်နၤတၢ်ခံးဒီး တၢ်အံၤဒီး တဲပျးခီခီ က့ၤပျးခီခီန့ၣ်, အဖုန့ၣ်တသီၣ်တသဲ တတဲတၢ်နီတတိတိလၢၤဘၣ်နၤ, ဝါ က့ၤ က့ၤခံတဒၢ က့ၤခံတဒၢကဒီးဘျီန့ၣ် တၢ်တကအိၣ်ဒီးဖဲန့ၣ်တဖျၢၣ်ဖိန့ၣ်လၢ တၢ်ပိာ်ခွါဖဲအအိၣ်ဒီးအမိၢ်အပၢ်တဂၤန့ၣ်, လၢအတၢ်မံမီၢ်ပူၤန့ၣ်ဒီး ပှၤပိာ်စၢ်န့ၣ်ဒီး တၢ်မံလီၤဒၢးက့နၤဧၢ, ဒီးအနၢ်ကီထီလီၤဒၢးမ့ၢ်လၢပျုၤတကွၢ် လၢခိတကုာ်တယာ်က့တဘၣ်လီၤနၤ. အဃိန့ၣ်လၢအတၢ်မံမီၢ်ပူၤန့ၣ် ထံၣ်လၢဖုသးပှၢ်တဂၤ တၢ်ခိၣ်သၣ်ဃံဆူၣ်ဒုးဝါဟၢလၢနၤ, ကူတၢ်ဝါသီတၢ်ဝါ ဖုသးပှၢ်န့ၣ်တဘိနီၣ်ထီတဘိ, တၢ်ဟဲကိးအၢတၢ်လံ ဟၢတၢ်လံ, ဂဲၤထၢၣ် ဂဲၤထၢၣ် ဂဲၤထၢၣ်ဖုတဲ, အံၤဒုးတၢ်ကိၢ်တၢ်ဂီၤတၢ်အၢတၢ်သီဒုးဟဲတုၤအီၤနၤလံ. အံၤန့ၣ် မံသပ့ၤနသးပှဲၤန့ၣ်ဘၣ်လံ, နဒ်နမ့ၢ်ဒၣ်ပှၤကညီလၢ ပှၤအိၣ်ဒီးတၢ်အဲၣ်တၢ်ကွံ, ပှၤအိၣ်ဒီးနမ့ၢ်ဒၣ်ပှၤကညီလၢပှၤဂ့ၤပှၤဝါလီၤ. မ့ၢ်ကဒၣ်ပှၤကညီလၢပှၤနၢ်လိၤတဂၤလီၤ. အိၣ်ဒီးတၢ်သ့ၣ်ညါတၢ်ပာ်ကဲယူးယီၣ်သူၣ်က့သးပှၢ်, အဃိန့ၣ်ဖုဒုးတအဲၣ်ဒိးမၢလၢနသံတီၢ်ဖဲဘၣ်. မ့မ့ၢ်လၢနသီၣ်ကိးခွါလၢန့ၣ်ခံဂၤန့ၣ် ခဲခါဒီး လွဲၢ်လံ ဖုလံ. အဃိန့ၣ် ပလီၢ်သူၣ်ပလီၢ်သး တၢ်ကဟဲလၢနအိၣ်တမံၤ, တၢ်ကဟဲကဒီးလၢနအိၣ်တမံၤန့ၣ် တမ့ၢ်လၢပှၤကူပှၤကညီဘၣ်ဖုတဲ. မ့ၢ်ဟဲထိၣ်လီၤကဲသးလၢနမိၢ်နပၢ်နပုၢ်နဝဲၢ် ပှၤကညီသ့ၣ်ညါသ့ၣ်ခိးတဂၤလၢ်လၢ်သ့ၣ်မတၤသ့ၣ်မ့ၢ်ဂ့ၤ, တမ့ၢ်ပှၤကညီလၢနသ့ၣ်ညါသ့ၣ်ခိးဘၣ် ဘၣ်ဆၣ်သနာ်က့န့ၣ် လ့ၤတက့ၤနတဘၣ်လိၣ်စံၣ်လီၤလၢကီၢ်လၤဒဲတဂ့ၤ ဖုလံ. ဝါ ကိးပသူအဖုလံ ဖဲန့ၣ်ထံၣ်န့ၣ် ပှၤဝဲဖးတဆံဃိန့ၣ် နီၢ်သးညါရီၤနၤ ဝ့ၢ် ကိၢ်လီၤဖဲကိၢ်ဃၢၤဒီး တကိးလီၤမၢ်လီၤ ဝ့ၢ် ဝ့ၢ်ခွါ ဝ့ၢ်ခွါ ဝ့ၢ်ပြၢကျါနၤ တၢ်တသီၣ်တၢ်တသဲ အ့ၣ် ဒီးသးတကိးခွါတၢ်လဲၤလဲၤဒီးဖဲလဲၣ်နၤ တဘျီန့ၣ် အဝဲဆိကမိၣ်ဒီးတၢ်အ့ၣ် တမုၢ်သးမံမီၢ်တၢ်တခါန့ၣ် တၢ်မံမီၢ်မ့ၢ်တၢ်နီၢ်ကီၢ်လဲၣ်နၤ မ့ၢ်တဲလၢတၢ်မံမီၢ်ဒီးလီၤဂာ်တၢ်နီၢ်ကီၢ်ယဲ မ့ၢ်တဲကဒီးတၢ်နီၢ်ကီၢ်ဒီး လီၤဂာ်ဒီးလၢတၢ်မံမီၢ်ကဒၢကဒၢ ပှၤတၢ်န့ၣ် လၢပျုၤတကုာ်လၢခိတကုာ်န့ၣ် ပှၤ လၢန့ၣ် မူၤသံမူၤပျၢ်ကၠီဒီး ဖံးအဖိန့ၣ် လၢအယံၤန့ၣ် မ့ၣ်အူန့ၣ်ဟဲညါဂီၤ ဂီၤဂီၤ ကပီၤညါပံလ့ ပံလ့ပံလ့တဖျၢၣ်နၤဧၢ, အတၢ်ဟဲဒၣ်န့ၣ် ဘူးလၢထိဒီခိၣ်န့ၣ် လိၤလၢအိၣ်တကပၤန့ၣ်, ကၠီဖိန့ၣ် တၢ်ဘူးထီၣ်ဘူးလၢတၢ်ခီၣ်လီၢ်သီလံ ပြီပြး ပြီပြး ပြီပြး, ဟဲဘူးထီၣ်ဘူးနီၣ်န့ၣ် ဖဲဝဲထံၣ်တၢၤကွၢ်ကၠိဖျါန့ၣ်, ထံၣ်ပသ့ၣ်ထၢၣ်ပှၤကညီမုၢ်ဆ့မိၢ်ဝါရၤနၤ, တၢ်ဒိၣ်ပိာ်မုၣ်ဒီးဖးဂ့ၤညါ, တၢ်ဟဲကၠီလၢအိၣ်ဆီဒၢဖျၢၣ်, တၢ်ဟဲဖြီး ဖြီး ဖြီးတုၤဖဲခီၣ်ထံးလီၤဒီး, တၢ်ဝဲဖိသၣ်ခွါဧၢ ဖိသၣ်ခွါဒီးတၢ်ကလီလံၤန့ၣ်လၢဃၣ်ဃၢၤတကၠိကၠိယၤဒီး, တၢ်ကိးဝဲကၠီ, ဝဲကၠီဧၢ, ဖီလီၤဒ့မုၣ်, မၤမုၢ်နၤတၢ်ခံး, မၤမုၢ်နၤတၢ်ခံးဒီး သးတီၤသးဒဲသးဒူသးတဝီအိၣ်ဖဲလဲၣ်တၢ်တၢ်ကၠီ, ဒ်လဲၣ်ဒ်လဲၣ်ဂ့ၤဒီး ပအိၣ်ဒၣ်နခိးတၢ်သ့ၣ်ခံဝၣ်ခံဒီး နခိးတၢ်ဖိတၢ်လံၤဖဲတၢ်လီၢ်တၢ်ကျဲဝဲဒီး တၢ်တဟဲလီၤဘၣ်. ဘၣ်မနုၤပှၤဒူပှၤတဝီအိၣ်ဘူးဖဲအံၤ ဆၣ်ဖိကီၢ်ဖိတဟဲလီၤတၢ်လၢၤဘၣ်. ဒ်လဲၣ်ဒ်လဲၣ်လဲၤအိၣ်ဘှံးအိၣ်သါလၢသးတီၤသးဒဲသးဟံၣ်သးဃီလၢန့ၣ် သးမိၢ်သးပၢ်သ့ၣ်ကတဲာ်ကတီၤဘၣ်မ့ၤဖိထံဖိဝံၤလံ. အီၤလၢန့ၣ်တဂၤဒ်ကဲထီၣ်ပှၤညါပှၤအတိၢ်အနါယဲနၤ. ဒီးဒ့မုၣ်ဧၢ ဒီးမုၢ်နၤတၢ်ခံးလံဒီးအတိၢ်အနါရၤလဲၣ်နၤ ကၠီဒီးမၤလၢမုၢ်ဝါထီၣ်မး မုၢ်မ့ၢ်ဝါထီၣ်ဒီးပကလဲၤသ့တဝဲ. နမၤလၢမုၢ်ဝါထီၣ်ဒီးဘျီနအိၣ်ဒီးဖဲသ့ၣ်ခံဒီး နအိၣ်ဖၠးတဂၤလီၤန့ၣ်အကၠီ. ဒီးပစိၤအ့တၢ်ဃၣ်ဖျါမၤပ့ၢ်ဘၣ် လဲၤလဲၤလဲၤအိၣ်လၢန့ၣ် ဘီၣ်ကၢ်ဒီးဒံး ပှၢ်နအိၣ်လၢန့ၣ် ပၢ်ဒီးသ့ၣ်ခံဝၣ်ခံအိၣ်ဖၠးတဂၤ တမ့ၢ်ဆၣ်ဖိကီၢ်ဖိဟဲလီၤယဲဘၣ် ဘၣ်တူၢ်ဆါမၤသးတဘၢဘၢန့ၣ် ကဲထီၣ်ဝဲလဲၣ်. လဲၤလဲၤလဲၤတဂၤ ပတူၢ်လိာ်နၤလၢတၢ်အဲၣ်တၢ်ကွံလီၤဒီး အံၤပဒူတဝီအံၤဟံၣ်ဖဲအံၤလဲၤတၢ်တဲအီၤကၠီ နလဲၤပန့ၣ်တစုအိၣ်ဘၣ်တုၤလဲၣ်တဝဲ. တဘျီန့ၣ် အဝဲကျံးကျါခိၣ်ကျဲးကျဲးကျဲး ဒီး မ့ၢ်ဘၣ်လဲၤဒီးလဲၤသ့ၣ်မွဲ. အဝဲဝံထီၣ်ဝဲထၢၣ်ဖိမီၤဖိဝံၤန့ၣ် ကစံၣ်လီၤန့ၣ် အမဲာ်သၣ်ချံန့ၣ် လဲၤကျ့ဘၣ်တၢ်ပိာ်မုၣ်တဂၤန့ၣ် အတၢ်ကၠီၤဒီးအိၣ်ဆီဒၢဒီး အတၢ်ကပြုၢ်ကပြုၢ်ဖးဒိၣ်ညါ မဲာ်သၣ်ဒ်ဖျါဖးစ့ညါ တၢ်မုာ်လီၤတိၢ်လီၤဆီလၢတၢ်ပိာ်မုၣ်အဒုကလၤတအိၣ်ဘၣ်န့ၣ်. တဘျီန့ၣ် အခိၣ်ကဖီန့ၣ်ညါရၤ နီၢ်မးလၢပှၤသူၣ်က့သးပှၢ်တဲဝဲဒၣ် တၢ်လၢတၢ်ဝံတၢ်နါတၢ်အၢတၢ်သီန့ၣ် အဝဲသ့ၣ်သ့ၣ်န့ၣ် အဒုကလၤတအိၣ်ဘၣ် တဲဝဲဒၣ်. အဝဲကွၢ်တၢ်ပိာ်မုၣ်တၢ်ဒုကလၤတအိၣ်ဘၣ်ဒီး အကၠီဒီးအိၣ်ဆီဒၢလၢမ့ၢ်ကညီမုၢ်ဆ့ၣ်မုၢ်အီၤဒီး နမဲာ်ညါဒီးကပီၤလီၢ်ခံဒီးကဘၣ်ခံး အတၢ်န့ၣ်ကပီၤဝဲဒီကဝီၤယဲန့ၣ် တထံၣ်လၢဒုကလၤသူသူသူဖျါဘၣ်နၤ. ဘျီဝဲနီၣ်ဘၣ်လၢအတၢ်မံမီၢ်မုၢ်န့ၣ် တၢ်တဲအီၤတၢ်လံၤဧၢ, အံၤဒ်တၢ်ကိၢ်တၢ်ဂီၤတၢ်သံတၢ်ပှၢ်ဒီးဟဲတုၤအိၣ်နၤလံ. ပှၤမ့ၢ်ဟဲလၢနသ့ၣ်ခီၣ်ထံး နမိၢ်နပၢ်နပုၢ်နဝဲၢ်နဖံနဖုပှၤကညီသ့ၣ်ညါသ့ၣ်ခိးသ့ၣ်မ့ၢ်ဂ့ၤ တသ့ၣ်ညါသ့ၣ်ခိးသ့ၣ်မ့ၢ်ဂ့ၤ တလိၣ်စံၣ်လီၤလၢကီၢ်လၤဒ့တဂ့ၤ တဲဝဲဒၣ်. ကွၢ်လီၤဝဲဃဲ တၢ်ဒုးလၢဖျီဒုး ခိၣ်ကဖီဒီးညါရၤ ဝ့ၢ်ခိၣ်ထံးခုၣ်လီၤမၤကွံာ် မ့ၢ်နီၤ တၢ်ဝဲဒုး အဝဲသးပူၤန့ၣ်အိၣ်ထီၣ်လၢ ပှၤကိးဝဲဆ့မိၢ်ဝၤ ဆ့မိၢ်ဝၤသ့ၣ်တဖၣ်န့ၣ် မ့ၢ်ဘၣ်ဒီးတၢ်သ့ၣ်တရၢယွၤ ဖဲလဲၣ် ပှၤတဘ့ၣ်မ့ၢ်နီၤ တၢ်လီၢ်ဆူၣ်နၤ တၢ်တဲအီၤဒ့မုၢ် လဲၤညါလံပၠးလၢတၢ်တဲအီၤကၠီတဲ အါတိၢ်အါနၢ်တၢ်လဲၣ်နၤ အါလၢဒီးကၠီ တလိၣ်အါတိၢ်အါနၢ်ဘၣ် လဲၤတခီ လဲၤတခီတဲဝဲ ကလဲၤညါလၢၤဘၣ် တၢ်တဲအီၤဒ့မုၢ် ဝံသးစူၤလီၤ ပာ်ဒ့ၣ်ပာ်ကမၣ်ကၠီ ခဲမုၢ်ဆ့ၣ်မၤကၠီကလဲၤတဲဝဲဒၣ် တၢ်ပိာ်မုၣ်န့ၣ် ပှၢ်တဲကဒံတဲကဒါ ဆီကဒံဆီကဒါ ပှၢ်ဒ်သိးလၢပှၤကဟဲက့ၤစံၣ်လီၤသ့ၣ်ခီၣ်ထံးဒ်လီၤလံၤန့ၢ်ဝဲလဲၤလိာ်ယဲနၤ ပှၢ်ကတဲကဘၣ်အိၣ်ညါတဖျၢၣ်ဖိဖးယံၤယံၤ ကနၣ်ဘၣ်တၢ်တဂၤတၢ်တဟဲလီၤဘၣ် ကၠီဖိန့ၣ်မဲာ်သၣ်ထီဂၢၢ်လံ ဒီး ကၠီ ဒ်လဲၣ်ဒ်လဲၣ်ဂ့ၤဒီး မ့ၢ်န့ၣ် တမံၤမံၤတမျိုးမျိုးဂ့ၤဒီး စံၣ်လီၤမ့ၢ်တမုာ်ဝဲဆိဝဲ မၤကဒီးခဲဝဲနၤဟါ တၢ်ပိာ်ခွါကနၣ်ဝဲ တၢ်မုၢ်ဂၤဘျီညါလီၤဃးလၢအတၢ်ပှ့ၤဒီးနၤ တဘျီတၢ်ပိာ်မုၣ်န့ၣ်ကမူကမူလၢကဘီပာ်ထံးန့ၣ် တၢ်ဃီသးတၢ်ဟဲက့ၤန့ၣ် ဘၣ်ဒီးလၢကျိၤလၢကျါဒ်တၢ်တဒုန့ၣ်ဒ် ဆိကမိၣ်ထီၣ် တၢ်တနၤညါဘၣ်ဒီးဖုဖၢကးဒီး အဝဲယါပှၤသကိးလၢန့ၣ်ခံဂၤလံဒီး အိၣ်တီၢ်တဂၤဒ်မ့ၢ်အိၣ်ဒီးနီတနၤဒ်ဘၣ်ဒီး ကဲထီၣ်တၢ်ဟီဝဲဝဲ အဝဲက့ၤတုၤဖဲသ့ၣ်ဖးဒိၣ်ချၢဒီး မ့ၢ်အိၣ်န့ၣ်လီၤဖဲဆွံ တၢ်တသီ တၢ်တသ့လၢၤဝဲန့ၣ် ဝဲ အဝဲကွၢ်လီၤဒ်န့ၣ် ခိၣ်ကဖီထီၣ်ညါ ခိၣ်ထံးခုၣ်လီၤမးန့ၣ်ဒီး ချၢဃံန့ၣ်မ့ၢ်ကလၢၤတံၢ်တံၢ်ကိးတထံၣ်န့ၣ် တဘျီမံတန့ၢ်လၢၤဘၣ် တၢ်အံၤဒ်မ့ၢ်မံဒီးမ့ၢ်တၢ်ကဟဲဒီးမံၤမံၤဝဲ တဘျီန့ၣ်ဒီးဘံၣ်ဒီးဒီးစု ထံကစၢ်ကီၢ်ကစၢ်ဧၢ တၢ်ဘျုးတၢ်ဖှိၣ်ဒိၣ်မးလၢနဟဲဟ့ၣ်ပလီၢ်ယဲ ပှၤမ့တမံအီၤဒ်ယမ့ၢ်စံၣ်လီၤဘၣ်ဘၣ်သ့ၣ်သ့ၣ်ဒီး ယတအိၣ်မူဘၣ်လၢၤဘၣ်နၤ ဆိကမိၣ်လၢသးပူၤဒီး တၢ်ပိာ်မုၣ်တဂၤဒီး မ့မ့ၢ်ပှၤကညီသပှၢ်ကတၢၢ်ဒီး အဒုးအကလၤကဘၣ်အိၣ် တၢ်ဒုးကလၤတအိၣ်ဒ်တမ့ၢ်ဘၣ် အိၣ်ခိး အိၣ်ခိး အိၣ်ခိးဘူးဒီးလၢမုၢ်ကဝါထီၣ်မးလီၤန့ၣ် တၢ်တဲထိၣ်ဖိလံၣ်ဖိန့ၣ် ကိးထီၣ်က့ၤဝဲ ကၠူကၠူကၠါကၠါ ကၠူကၠူကၠါ တၢ်အုးတၢ်သွါဝါဟါ စံၣ်လီၤဃုအီၣ်ဆၣ်လံ ကိးဒီးဒ့ကိးဒီးဖိန့ၣ် ဖးဖျဲးအိၣ်ခိး အိၣ်ခိး အိၣ်ခိး ပၢၢ်တုၤလၢမုၢ်ဝါထီၣ်ဒီးဝံထီၣ်ဝဲထၢၣ်ဖိမီၤဖိလီၤဒီး ဘၣ်က့ၤညီလီၤသ့နၤ ပှၤမ့ၢ်အိၣ်တီၢ်တနၤဒုးအိၣ်တီၢ်ဘူၣ်လၢၤဘၣ်နၤဧၢ ဘၣ်ဒီးမိၢ်ပူၤတပူၤတၢ်လီၢ်ဆူၣ်နၤ တဘျီန့ၣ်တၢ်တဲဝဲဒၣ် တဘျီန့ၣ်အဝဲက့ၤ က့ၤလၢကျဲကဒီးတကုးဖိန့ၣ် ထံၣ်ဝဲတၢ်သွံၣ်တၢ်သွ့န့ၣ်ဝ့ၢ် ဂီၤပာ်ဖဲတၢ်မဲာ်ညါန့ၣ် တဘျီဝဲက့ၤက့ၤက့ၤန့ၣ် ထံၣ်ဝဲသကိးန့ၣ် အထၢၣ်ဖိမီၤဖိ ဆ့ဖိဝၣ် ဝဲကျိဖိဝၣ်ဖိန့ၣ်လီၤ တဲဝဲန့ၣ် လၢတၢ်ကဲကျါန့ၣ်ဒီး တၢ်က့ၤတွံၢ်တၢ်န့ၣ် သွံၣ်ကျိၤန့ၣ်ဖျါလဲၣ်န့ၣ် ပှၤန့ၣ်လဲၤကွၢ်တဘူၣ်လၢၤဘၣ် ဘၣ်ဒီးသးတကိးခံဂၤဒီးတၢ်သံလၢဒီး ဒီးဖဲတၢ်လီလံၤန့ၣ် မနၤကိးတခါန့ၣ်ဘၣ်ဒီး ဝ့ၢ်မ့ၢ်ဝဲအဖု တမ့ၢ်လၢအပၢ်ပၠးလဲၣ် ဝ့ၢ် တဘျီန့ၣ်ဖးဖျဲးခးချ့ဝဲဒၣ်န့ၣ် ဟဲက့ၤက့လံ ဟဲက့ၤက့ဒီး ဟဲက့ၤက့ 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 ပှၢ်ဟဲက့ၤက့တပှၢ်တၢၢ်န့ၣ် သးခိးသးဃဲ မုၢ်ထူၣ်မုၢ်ဃဲလၢဖဲန့ၣ် ခံနၣ်ရံၣ်ဘျဲၣ်ဘျဲၣ်လီၤက့ၤတုၤမးယလီၤနၤ တုၤလၢက့ၤတုၤန့ၣ် က့ၤတုၤလီၤဖဲဒူပူၤတဝီပူၤန့ၣ် ပှ့ၢ်မဲာ်ဂီၤနါဂီၤခိၣ်ဖုရူနၢ်ဖုရူကၠီ က့ၤန့ၣ်တၢ်တဲဒၣ်ပှ့ၢ်ထီၣ်ပှၤဒူပူၤတဝီပူၤသံကွၢ်ဒီးက့ၤဖျီ ဖိဒိၣ် ပျီနဟဲက့ၤကံၣ်မဲာ်ဂီၤနါဂီၤဒၣ်အံၤ တဘျီန့ၣ်တဲပၠးဝဲပှၤဒူဖိတဝီဖိတၢ်ဂ့ၢ်တၢ်ကျိၤန့ၣ်တတီၤဘၣ်တတီၤတီၤဘၣ်တီၤန့ၣ် ဒီးတဝီသးပှၢ်ဒီးနၢ်ဟူယဲ ဒီးဘျီခီန့ၣ်ပှၤဟဲဖျီတဲဖိဒိၣ် နသုလဲၤတၢ်သၢဂၤဒီး နသုဟဲက့ၤခံနၤတဂၤနၤတဂၤလၢ် သ့ၣ်ညါဘၣ် တဲဝဲလၢန့ၣ်ခံဂၤန့ၣ် တဲဝဲဒၣ်မ့ၢ်အပၢ်လဲၤကိးဟီ အဖုလဲၤကိးဟီ တယၤတဘၣ်လၢၤဘၣ် ဒီးတနီၤနီၤပှၤသူၣ်က့သးပှၢ်တၢ်လဲၤဃုအီၣ်ဃးတၢ်ဖဲလဲၣ် လၢပှၢ်ဖးဒိၣ်ဖဲန့ၣ်တဘ့ၣ်န့ၣ် အိၣ်ဒၣ်လၢမီတၢ်လီၢ်ဖဲန့ၣ်ဖဲန့ၣ် ဒီးတဝီသးပှၢ်ဒီးပှၤမုၢ်လံၤမုၢ်ပှၢ်သူၣ်က့သးပှၢ်တနီၤဒီးတၢ်တဲအီၤဖိဒိၣ် မ့ၢ်သုပျုၢ်ဃီဧါ ဒီးသုလဲၤဃုအီၣ်ဃးတၢ်လၢအဂုၤအဂၤ သုတလဲၤသုလဲၤလၢမီတမံၤမီကွၢ်ချၢၣ်တၢ်လီၢ်တတီၤန့ၣ် တၢ်လီၢ်ဆူၣ်တံၤဒဲး ပှၤလဲၤပှၤဟဲက့ၤပှၤခီလီၢ်တအိၣ်ဘၣ် ဘၣ်ဘၣ်ဒီးနၤန့ၣ် တၢ်ဘူၣ်ဖးဂ့ၤဘၣ်ဒီးနမုၢ်နံၤတထီၣ်ဘးဒံးဘၣ် နတကိးခံဂၤန့ၣ်လွဲၢ်လံ လဲၤဟံးဒ်ပလဲၤဟံးတဘူၣ်လၢၤဘၣ် ပှၤတဘ့ၣ်န့ၣ်အပူၤဒ်န့ၣ် ပှၤမ့မ့ၢ်လၢသကိးလၢန့ၣ်ခံဂၤန့ၣ် အမိၢ်အဝဲဒၣ်အမိၢ်အပၢ်ဖံဖုန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်နၤဧၢ တၢ်မၤလၢတၢ်ပိာ်ခွါတဂၤဒ်န့ၣ် စးထီၣ်မ့ၢ်က့ၤတုၤဝဲကစၢ်ဟံၣ်ကစၢ်ဃီလီၤန့ၣ် မ့ၢ်ဘၣ်ဃးလၢတၢ်ဟးဃုအီၣ်ဃးတၢ်လၢခဲပူၤလၢပှၢ်ပူၤန့ၣ် တဘျီမးတဃုတဃးတၢ်လၢၤဘၣ် အကျိန့ၣ်တၢ်တဲဝဲဒၣ် တီၢ်ကၢ်က့ၤကၠီ လီၤကီကျိလီၤကီဝၢ်လၢၤဘၣ် ပှၤကစၢ်ပျံၤတၢ်လံဒီး ကစၢ်ဒိးတၢ်က့ၤတဘျီညါဒီး မ့ၢ်ဘၣ်ဟးဃုအီၣ်ဃးတၢ်ဒီး မၤဖဲချံၣ်ကွးဖိနးဖိဖဲဃုာ်ကိၢ်ဃုာ်ခံ တဝီခိၣ်တဝီခံဖဲဘၣ်လီၤ. မ့ၢ်ဘၣ်ဃးလၢအယံၤဒီးတမၤလၢၤဘၣ်, မၤလၢဃုာ်မၤလၢသံၣ်န့ၣ် တီမးကသူဟီၣ်ဘီၣ်ဘၣ်ဆၣ်သနာ်က့န့ၣ် အိၣ်မူဘၣ်ထၢဒံး. ပှၤစးထီၣ်ဖဲန့ၣ် အဝဲတဟးဃုအီၣ်ဃးတၢ်နီတဘျီဘျီဒီး ဆိလီၤခိၣ်မၤကစုအီၣ်ကစု လုၢ်အီၣ်က့ၤအမိၢ်အပၢ်န့ၣ်, အမိၢ်အပၢ်နာ်က့သ့ၣ်ဒီး တၢ်တဲတလိၣ်ဃုအီၣ်ဃးတၢ်လၢယံၤဘၣ်, မၤဖဲသဝီခိၣ်သဝီဃၢၤ ဟးကဝဲၤအီၣ်ဒ့ဖိညၣ်ဖိ ကးအီၣ်ထိၣ်ဖိလံၣ်ဖိကဲန့ၣ်ဘၣ်လီၤ ထိၣ်မံၤဆီမံၤန့ၣ်. တဘျီန့ၣ် အိၣ်ကဒီးဖဲန့ၣ် တၢ်တဲတလါဘၣ်တလါ တလါဘၣ်တလါနၤဧၢ, တုၤလီၤကဒီးလၢတၢ်ဂိၢ်ခးနၤ တၢ်တဲဝဲဒၣ်, တုၤလီၤကဒီးလၢတၢ်ဂိၢ်ခးလီၤန့ၣ် တၢ်တဲဝဲဒၣ် လၢအယံၤန့ၣ် မိၤဆိဖးဒိၣ်ကဒီးတဂၤယဲနၤဧၢ, မိၤဆိတဂၤန့ၣ်ဒီး ပှၤတကိးဖျါဝဲမံၤသၣ်ဘၣ်, ပှၤကိးလၢမိၤဆိဖးဒိၣ်လီၤ, ပှၤမ့ၢ်ပှၤတဂၤဒီး မ့ၢ်နီၢ်တၢ်အူတၢ်ပီသမတၤလၢစုသၣ်အစုၣ်ဒီးဖးအၢညါနၤ, အိၣ်ဒီးဖဲသဝီပူၤန့ၣ်ဒီး သဝီတဖျၢၣ်န့ၣ် ပှၤကိးလၢတခးခံနၤဧၢ, တၢ်မ့ၢ်သဝီ သဝီတခးခံဒ်မ့ၢ်သုနၢ်ဟူဝဲဘျီဘျီယၤ, မ့ၢ်အိၣ်နီၢ်ကီၢ်ကီၢ်ယၤဒ်တဲတဘၣ်ဘၣ်, ဝဲဒၣ်တမ့ၢ်ပဒိၣ်ထီၣ်လၢလၤတကုာ်ဘၣ်ယဲန့ၣ်ဒီး ပတသ့ၣ်ညါဘၣ်နီၤ, ပှၤကညီလၢနၢ်ဟူဘၣ် ပှၤကညီလၢသ့ၣ်ညါသ့ၣ်ရၢၣ် သုကွၢ်မ့ၢ်ဝဲတၢ်ဖးလၢ်သ့, မ့ၢ်အိၣ်သပှၢ်ကတၢၢ် တအိၣ်သပှၢ်ကတၢၢ်နၤနီၤ, မ့မ့ၢ်လၢယၤဒ်ယဲယတကျၢၤဘၣ်, တၢ်တဲအိၣ်ယဲဒီးယတဲယဲလီၤ. အဃိန့ၣ် ဖဲသဝီဒီးသဝီတခးခံအကိာ်ပူၤန့ၣ် တၢ်တဲမိၤဆိန့ၣ် အသးနံၣ်န့ၣ် ကအိၣ်ဝဲဒၣ်နံၣ် 40 42 43 ယဲလံ, ညၣ်ပှၢ်ထီၣ်ဖးဒိၣ်လံ, အိၣ်ဒီးအဖိအမါမူမူနီၢ်နီၢ်လီၤ. တဘျီန့ၣ် ဘၣ်တနံၤန့ၣ် ဝဲနၢ်ဟူလၢပှၤတဲထီၣ်တဲလီၤဘၣ်ဃးလၢပှၢ်ဖးဒိၣ်တဘ့ၣ်န့ၣ် အကိာ်ပူၤန့ၣ် အိၣ်လီၤမီဖးဒိၣ်တဘ့ၣ်, မီတဘ့ၣ်န့ၣ် ပှၤကိးလၢမီတမံၤမီကွၢ်ချၢ, မီတမံၤမီကွၢ်ချၢန့ၣ် တၢ်တဲဝဲဒၣ်ဆၣ်ဖိကီၢ်ဖိဒုးပိာ်မး, တၢ်မ့ၢ်ပှၤလဲၤဃုအီၣ်ဃးတၢ်တဘူၣ်ဘၣ်, ပှၤလဲၤန့ၣ် ပှၤဟဲက့ၤပှၤခီလီတအိၣ်ဘၣ်, ဖိဒံဖိသၣ်လၢညါဖဲန့ၣ် အပူၤကွံာ်အလါတဖၣ်အလါန့ၣ် လဲၤတၢ်သၢဂၤန့ၣ် ဟဲက့ၤဘၣ်က့ၤတဂၤလီၤ. တဘျီန့ၣ် မိၤဆိဖးဒိၣ်န့ၣ် ဆိကမိၣ်ထီၣ်ယၤခီ, ယၤခီ ယၤခီ, ပဝဲပူၤဒုး ဟးဃုအီၣ်ဃးတၢ်ဒ်တဘျုးဘ့ၣ်ညါကဲ, တၢ်လီၢ်ဆူၣ်ယဲန့ၣ်ဒ်လၢသးသၢ, ပှၤလဲၤမ့ၢ်တဘူၣ် ယကလဲၤတထံၣ်, ကဘၣ်ဟးဆဲက့ၤတၢ်တဂ့ၤတၢ်တဝါသ့ၣ်တဖၣ်လီၤ. မ့တမ့ၢ်အဖိဒံဖိသၣ်လၢခံလၢလာ်ဒ်ဖိဖိလံၤဒုး, မ့ၢ်လဲၤဃုလဲၤဃးဘၣ်ဖုးတၢ်ဒုး ကလဲၤသံတီကလဲၤကွံာ်တ့ၢ်သးသမူဖဲန့ၣ်တပ့ၢ်ဘၣ်. တဘျီန့ၣ် တၢ်တဲဝဲတၢ်တဟါန့ၣ် ကတဲာ်ကတီၤတဘၣ်ကျိချံပှၤသၣ်ထၢဖိမီၤဖိလံ. ကျိချံနာ်က့သ့ၣ် တၢ်တဲဝဲဒၣ်ကျိချံတၢ်အူတၢ်ပီတကးန့ၣ် မၤလၢကျိချံစ့ညၣ်နီၢ်ဆိဒံးနၤ, ပှၤဘျါအံၤနာ်က့သ့ၣ် မၤဝဲဘျါအ့ၣ်တၢ်အူတၢ်ပီလီၤ. ကတဲာ်ကတီၤပာ်ဝဲဝံၤလီၤဒီး မံဖဲန့ၣ်တနၤ မုၢ်ဝါထီၣ်, မုၢ်ဝါထီၣ်ဝံၤအီၣ်မ့ၤအီထံ ဘိၣ်ထီၣ်မ့ၤဘိၣ်ထီၣ်ထံဒီး ကဘၣ်လဲၤလၢပှၢ်ဖးဒိၣ်န့ၣ် ကဘၣ်တနံၤတမူထူၣ်နၤ, ကဘၣ်လဲၤဝဲယံာ်တစဲးဖိပရၤန့ၣ်, အဝဲသဝီန့ၣ်က့ၤန့ၢ်ဒၣ်လၢဝဲတကပၤ တဘျီန့ၣ် တၢ်တဲဝဲတုၤလၢဝံဒီးတၢ်ဖိမီၤဖိန့ၣ် အမါန့ၣ်ဘိၣ်ထီၣ်မနုၤမး ကတဲာ်ကတီၤပာ်မုာ်မုာ်နီၢ်နီၢ်, တဘျီမၢလီၤတ့ၢ်အမါန့ၣ်, ကဲတၢ်တဲပှၤမုၢ်ပှၢ်ဧၢ, အအံၤန့ၣ်သးကလဲၤဃုတၢ်လၢပှၢ်ဖးဒိၣ် တဲဝဲဒၣ်လၢမီတမံၤမီကွၢ်ချၢ တၢ်လီၢ်ဝဲန့ၣ်တၢ်လီၢ်ဆူၣ်, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယကဟ့ၣ်ပလီၢ်နၤ တၢ်ပလီၢ်န့ၣ်ဂ့ၤန့ၢ်တၢ်အူ, နမ့ၢ်အိၣ်လၢခံနကဘၣ်ဒိဘၣ်ထံးလၢနဒ်နဖိသ့ၣ်မတၤသ့ၣ်မ့ၢ်ဂ့ၤ, နကဆိးက့ဆါဘီ နကဘၣ်တၢ်ကီတၢ်ခဲဒ်လဲၣ်ဒ်လဲၣ်ဂ့ၤန့ၣ်, တလိၣ်လဲၤကိးသးလၢပှၢ်ပူၤဘၣ်အီၤ တၢ်တဲ အိၣ်ဖဲဟံၣ်န့ၣ်ကဲလံ. ဒီးတၢ်တဲအီၤပာ်ဖှိၣ်ပှၢ်ဒီး နလဲၤဃုအီၣ်ဃးတၢ်ဘျီပှဲၤအံၤဒီး ပကလဲၤကိးနၤတအိၣ်နီတဘျီက့မၢနၤ, အိၣ်ဂ့ၤတအိၣ်ဂ့ၤန့ၣ် ဘၣ်မၢလီၤပာ်နၤ တၢ်တဲအီၤ. အမါတဲတဘၣ်နီတမံၤ ပာ်ဖှိၣ်ပှၢ်, ပမ့ၢ်ဟဲကဲသးဆိးက့ဆါဘီဒီးသူၣ်က့သးပှၢ်မိၢ်မိၢ်ပၢ်ပၢ်ဖဲအိၣ်ဒီး ပကအံးထွဲကွၢ်ထွဲလိာ်သးတဂၤလၢစုထံးခီၣ်ထံးဒီးလၢစုထံးခီၣ်ထံးသ့လီၤမၢ တၢ်တဲတဘၣ်တၢ်နီတမံၤဘၣ် ပတလဲၤဘၣ်. ကဲမ့ၢ်န့ၣ်ဂ့ၤလံ. တဘျီန့ၣ်တဲကတၢၢ်န့ၣ် ဖုပှၢ်ကံန့ၣ် ဝံဒီးဝဲထၢပူၤမီၤဖိဒီး နဲမူဒီးအဖိတထံးမါတထံးသွါ ထွဲထီၣ်ဃုဖဲသဝီဃၢၤဒီးလဲၤထီၣ်ဝဲဖဲလၢကလံၤထံးတကပၤန့ၣ်, ပှၢ်ဖးပျဲၢ်န့ၣ်လဲၤတလဲၤ လဲၤတလဲၤ လဲၤလဲၤမ့ၢ်တဲလၢဖုန့ၣ် တနံၤဒီးတမူထူၣ်န့ၣ် ပှၢ်ပၢပၢန့ၣ် လဲၤတုၤမးဖဲ မီပူၤတပူၤန့ၣ်နၤ, လဲၤတုၤဒီးဖဲမီပူၤတပူၤန့ၣ် တၢ်တဲ ကွၢ်ထီၣ်ကဲဃဲနၤ, မီပူၤတပူၤန့ၣ် မီပူၤဖးလဲၢ်ညါနၤဧၢ, ပှၢ်မ့ၢ်ဘၣ်ဃးထိၣ်မံၤဆီမံၤထိးမံၤခီလီၤ တၢ်ဟိတၢ်ဃီခီလီၤဒီး ပှၢ်ဆိၣ်ပြးယလီၤနၤ ကျဲကဟိကျဲကျဲ ဘၣ်ဒီးမီတပတီၢ်လီၤမၢ, မီတမံၤမီကွၢ်ချၢ, ကွၢ်ဒီးလၢသ့ၣ်ဖးဒိၣ်ဖဲန့ၣ်တခိၣ်န့ၣ် အခံန့ၣ် ကွၢ်ဒီးဝဲဃဲဃဲ, အိၣ်ဒီးပှၤဒဲလီၤလံၤဖဲန့ၣ်တဖျၢၣ် ဘၣ်ဝဲလၢညါဖိသၣ်လၢညါသၢဂၤန့ၣ် ဟဲတ့ထီၣ်ဘၣ်ဒဲဖိကၠီန့ၣ်, တဘျီန့ၣ်ဒီး မိၤဆိဖးဒိၣ်န့ၣ် လဲၤထီၣ်ဃိလီၤက့ၤဝဲန့ၣ် တၢ်လၢပှၤကဲထီၣ်မိၤဆိသ့ၣ်တဖၣ်န့ၣ် တဟးအိၣ်လၢပှၤဒဲဖိကၠီလီၤလံၤဘၣ်. တနီၤနီၤန့ၣ် အဝဲတ့အီၣ်ဝဲဒၣ်ထီၣ်ဒဲဖိကၠီမ့ၢ်ဝံၤန့ၣ် မုၢ်ဝါထီၣ်တချုးက့ၤန့ၣ် အဝဲသ့ၣ်ဃိလီၤက့ၤဝဲလီၤ တပာ်ဝဲဒၣ်ဘၣ်. တဘျီန့ၣ် တုၤလၢပှၤမ့ၢ်ပာ်ထီၣ်ဒဲဖိကၠီလီၤလံၤ နဘၣ်သ့ၣ်ညါလၢအကစၢ်ဒီး သံတ့ၢ်ဧါ ကဘၣ်အိၣ်တကၠိၣ်ကၠိၣ်မးနီၤ, တၢ်ဘၣ်မနုၤဃိလဲၣ် တၢ်လီၢ်အါတီၤဒီးတၢ်ဒုးအါမံၤ, အဃိန့ၣ် တဲလိာ်သးတသ့ယဲၢ်ဘၣ် ဒီပုၢ်ဒီဝဲၢ်သ့ၣ်. တဘျီန့ၣ် တၢ်တဲတုၤလၢလဲၤဃိလီၤဝဲဝံၤန့ၣ် မၤဘၣ်က့ၤဝဲဝံၤလီၤဒီး ဖုပှၢ်ကၠံန့ၣ် တၢ်တဲလဲၤကျီဝဲန့ၣ် သ့ၣ်ဖိဝၣ်ဖိလၢအယံၤန့ၣ်, လဲၤကျီဒီးဝဲသ့ၣ်ဖိဝၣ်ဖိဝံၤန့ၣ် ဟဲက့ၤထီၣ်တ့ဒီးဖဲသ့ၣ်တခိၣ်ဃီန့ၣ် မၤသးတ့တကၠီန့ၣ် ထီၣ်ထီၣ်န့ၢ်အလီၢ်စဲးဝဲဒီး, ဝါ တဘျီန့ၣ်ဝဲတ့ တ့တ့တဖျၢၣ်ဖိ မုၢ်ဃ့လီၤကဘၣ်လၢ 2 နၣ်ရံၣ်ညါလၢတၢ်ဝံၤယလီၤနၤ, တုၤလၢမုၢ်ဃ့လီၤ 2 နၣ်ရံၣ်လီၤဒီး တၢ်မုၢ်န့ၣ်ဖးထီညါဒံး, တဘျီန့ၣ်ဟးလူၤစၢ်ကွၢ်တၢ်လၢ တၢ်ခိၣ်တၢ်ဃၢၤန့ၣ် ယါခီ, ယါခီ ယါခီ ဘၣ်တပပဲဒုး ထီမံၤယါတၢ်ဟိဧါ, စံးဝဲလၢယံၤန့ၣ် ထံၣ်ပှၤကညီန့ၣ် စံးဝဲကၠူကၠူဆီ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 လီၤမး, နီၢ်နၢ်ဟူဒီးထိၣ်ဝဲဒၣ်ထိၣ်ပှ့ၤသီၣ်မနၤပှ့ၤသီၣ် ထိၣ်ကီၢ်ကိးအထိၣ်ဆီဆံးအကွၢ်ဖဲ အိၣ်ဖဲပှၢ်ပူၤသၢန့ၣ် ကမ့ၢ်စ့ၢ်စိမုာ်မး မိၤဆိဖးဒိၣ်န့ၣ်ကျဲၤအိၣ်ကျဲၤကျဲၤ တၢ်တနၤညါဒီး အဝဲပလၢၢ်ဘၣ်ဒ်သိးလၢတၢ်အၢတၢ်သီအကၠိယဲနၤဧၢ, တၢ်ကၠိတၢ်ကမီၤဒ်ဖးဆူညါနၤ, တၢ်မၤဒ်ဘၣ်နီတမံၤ ဟဲလၢကစ့က့ၤတၢ်တဂ့ၤတၢ်တဝါဘၣ်သ့ၣ်တဖၣ်လီၤ. တဘျီန့ၣ် အိၣ်မုၢ်ဃ့လီၤ 4 နၣ်ရံၣ်ဘျဲၣ် 5 နၣ်ရံၣ်လီၤ ဝဲက့ၤထီၣ်ဝဲလၢသ့ၣ်ခံန့ၣ်, က့ၤထီၣ်တုၤလၢသ့ၣ်ခံန့ၣ် တၢ်တဲမ့ၢ်ပှၤဝဲန့ၣ်ဒီး တၢ်အူတၢ်ပီအိၣ်နာ်က့သ့ၣ်မ့ၤခိၣ်ထံခိၣ်န့ၣ် ပာ်ထီၣ်မးမးယဲလီၤဘၣ်ဝဲန့ၣ်နၤ, ဘၣ်မနုၤဟးလၢခ့ပူၤလၢပှၢ်ပူၤန့ၣ် တၢ်လၢပတထံၣ်လၢမဲာ်ဘၣ်န့ၣ် အိၣ်ဒီဒူၣ် တဘျီန့ၣ် တၢ်တဲဒၣ်တၢ်သ့ၣ်တဖၣ်ဒ်တမ့ၢ်လၢဘၣ်ဆဲးဃာ်ဒီးတၢ်စူၢ်တၢ်နာ်ဘၣ်နၤနီၤ ဒီပုၢ်ဒီဝဲၢ်သ့ၣ်, တၢ်တခါဒီးတနီၤနီၤလၢ တဂၤလၢဆိကမိၣ်ဘၣ်လီၤမး. တဘျီန့ၣ် တၢ်တဲပာ်ဝဲတၢ်ခိၣ်တၢ်နၢ်ဘျီန့ၣ် ဖုပှၢ်ကံန့ၣ်အိၣ်ခိးဒီးဃဲ အိၣ် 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 အိၣ်ဒီးတၢ်တဲပၢၢ်တုၤလၢမုၢ်ဟါလီၤဒီးတဟါနၤ, ပၢၢ်တုၤဒီးလၢမုၢ်ဟါလီၤကဒီးတဟါန့ၣ် တၢ်တနၤန့ၣ် တမ့ၢ်လၢလါပှဲၤယဲၢ်ဘၣ်, တၢ်မၤဒုးလါဒုး ဘူးဒီးဘူးလီၤလၢကပှဲၤ တၢ်လီၢ်ဒုးကပီၤလီၤဖးဒိၣ်ညါ ယတမ့ၢ်ကပီၤလီၤဒ်သိးလါပှဲၤဘၣ်. တၢ်မၤနကွၢ်ကၠိဒီးပသ့ၣ်ကွၢ်ထံးဝၣ်ခီၣ်ထံးဒုး ပှၤမ့ၢ်ဟဲအတၢ်ဖိတၢ်လံၤဟဲဒုးနကွၢ်ကၠိဖျါလီၤ. တၢ်မၤဖျါဝဲသူလ့ၤ သူလ့ၤ သူလ့ၤဖဲန့ၣ်, ဖုပှၢ်ကံန့ၣ်အိၣ်ခိး အိၣ်ခိး အိၣ်ခိး အိၣ်ခိးန့ၣ် ပှၤ ဖံဧၢ ပှၤန့ၣ်ဘူးဒီးလၢ နၣ်ရံၣ် 10, 11 နၣ်ရံၣ်န့ၣ် တမံခ့ဘၣ် ပှၤဝဲန့ၣ်, အိၣ်ခိးဒီးလၢနၣ်ရံၣ် 10, 11 နၣ်ရံၣ်န့ၣ် တၢ်အိၣ်ကဒီးဖဲန့ၣ် ဘှ့ၣ်ပြး ဘှ့ၣ်ပြးလၢဖုပှၢ်ကံဒုးဆဲးဒီးနၤကုလံနၤ တၢ်ဒုးဂဲၤသးလံမၢ ဂဲၤသးလံမၢ, ဂဲၤဒၣ်ဝဲ ဂဲၤဒၣ်ဝဲတဝဲ ကိးကွၢ်ယီၤဒ်, မ့ၢ်ကဟဲဒၣ်ဝဲပိၢ်စါယလဲၣ်နၤ, ဝါ အိၣ်ခိးဘၣ်ဃဲ, အိၣ်ခိး အိၣ်ခိး အိၣ်ခိးဒီးန့ၣ် ကဘၣ်ဒၣ်ပနံး 10 ဘျဲၣ်ဘျဲၣ်တၢ်, တၢ်ဟဲလၢ အယံၤန့ၣ် တၢ်ဟဲဒ်သိးတၢ်ဟဲကံၣ်သီၣ်ညါ ပြီပြး ပြီပြး ပြီပြး, ဟဲကံၣ်ဘူးရိ ဘူးရိ ဘူးရိ ဘူးကတုၤလီၤန့ၣ် ကွၢ်န့ၣ်ထံၣ်လၢအမံၤပှၢ်ပိာ်ခွါနၤဧၢ, ဝဲ တၢ်ကိးဒီး အၢ မၤဖိ, ဝဲ မၤဖိ, ဝဲ ဟဲက့ၤကံၣ်လီၤသ့ၣ်ခီၣ်ထံးမ့ၢ်ဖျဲး, ဟဲက့ၤကံၣ်လီၤသ့ၣ်ခီၣ်ထံးမ့ၢ်ဖျဲးနၤ, ဝါနၤအံၤဒုး မ့မ့ၢ်လၢနမါဒ်အသွံၣ်ထီၣ်ခိၣ်အမံၤအဘၣ်မနုၤလဲၣ်သ့ၣ်ညါဘၣ်, ဟဲက့ၤကံၣ်လီၤတဘျီဖိတဝဲပက့ၤတခီ ပှၤမုၢ်ကၠိဖးဒိၣ်န့ၣ် ကွၢ်တၢ်ချံးကျးခိၣ်ကျဲးတဲနၤနီၤ မ့ၢ်အကွၢ်လီၤတၢ်မုၢ်တဟၢ ဒ်အတၢ်ကိၢ်တၢ်ဂီၤတအိၣ်န့ၣ်, ပှၤမံၤပှၢ်ပိာ်ခွါန့ၣ်ကိးလံ တၢ်တဲမၤဖိဧၢ ဟဲက့ၤကံၣ်လီၤတၢ်အံၤဒ် မ့မ့ၢ်လၢနမါန့ၣ် တဝဲမၤဝဲတပ့ၢ်ဘၣ် လီၤသံလီၤဝါလၢာ်လံ အိၣ်တဆူၣ်အိၣ်တချ့ဘၣ်ဒီးအသွံၣ်ထီၣ်ခိၣ်ပၠး, ဒီးအသွံၣ်တိကထီၣ်ဟါ လၢကပပြိၣ်ကန့ၢ်ခးလၢာ်လံ, ဒီးလၢနဖိလၢန့ၣ်တဂၤဒီး ဟီၣ်ဟီၣ်ကီးကီးပြဲးဒီးပြဲးတနၢၤဘၣ်, ဒ်လဲၣ်ဒ်လဲၣ်က့ၤကွၢ်စၢၤတထံၣ် တဝဲက့ၤကွၢ်နမါထံၣ် တချုးနမါသံဘၣ်န့ၣ် အိၣ်ဃဲ တဲဒၣ်ဘၣ်နၤဧၢ, ဘၣ်ဆဲးတအၢနၤန့ၣ် ဒ်ကျၢၤတၢ်ခိတၢ်ခံနမံၤဘၣ်န့ၣ်, မံၤပှၢ်ပိာ်ခွါန့ၣ် တဲ တဲတဲတဖံးအဖိန့ၣ် ပှၤတၢ်ဂ့ၤဃိနၤ, မံၤဂ့ၤဃိန့ၣ် မဲာ်သၣ်န့ၣ် ကွၢ်တၢ်အိၣ်မးဟ့ၣ်ယိၤလီၤနၤဧၢ, တဘျီန့ၣ်တၢ်ဃၣ်ဃိသးဒီးက့ၤ က့ၤ က့ၤက့ၤက့ၤဒီးတဖံးအဖိလီၤမၢ်, လီၤမၢ်ဒီးလၢန့ၣ်တၢ်ရူးလီၤဒၣ်လၢ ပကတဲမးဘျါအ့ၣ်တၢ်အူတၢ်ပီ, မၤတၢ်လၢကျိချံပှၤသၣ်တၢ်အူတၢ်ပီလံနၤဧၢ, တဘျီန့ၣ်တုၤလီၤပာ်ဝဲဃဲ နအိၣ်ခိးတၢ်လံ, အိၣ်ခိးအိၣ်ခိးဘှီလၢ 12 နၣ်ရံၣ်လီၤန့ၣ် တၢ်တဲဒၣ်, တၢ်ဟဲသီၣ်ကဒီးတမံၤလံ, ဟဲသီၣ်ညါပြီပြး, ပြီပြးလၢန့ၣ် ဟဲကၠီၤတစိခံတခံန့ၣ် ဖျါညါကဲၤပံၣ်လံ, ပံၣ်လံ ပံၣ်လံ ဟဲကံၣ်ဘူးရိ, ဘူးရိ ဘူးရိ ဘူးကတုၤန့ၣ်, ဝ့ၢ်မၤဖိ, ဝ့ၢ်မၤဖိ, ဟဲက့ၤလီၤမ့ၢ်ဖျဲး, ဟဲက့ၤလီၤမ့ၢ်ဖျဲး, အံၤဒီးယမၢ နပၢ်မံၤပှၢ်ပိာ်ခွါဟဲကိးနၤမုၢ်ကဒီးမ့ၢ်နၢ်ကုပူၤန့ၣ်ဘျီဟါ, ဟဲက့ၤကံၣ်လီၤဖဲသ့ၣ်ခီၣ်ထံး, ပှၤဟဲကိးနၤလၢမူးမူးနီၢ်နီၢ်ဒီးတၢ်သူၣ်အိၣ်သးအိၣ်ဒီးမ့ၢ်တအဲၣ်ဖိတအဲၣ်မၤမးဟါ, တၢ်န့ၣ်ယဖိမုၣ်န့ၣ် တမ့ၢ်လၢထွံၣ်တမ့ၢ်လၢထီဘၣ်နီၤ, ဟဲက့ၤလီၤ ပှၤ ဆၢထၢၣ်ဆီလီၤယီၢ်ဒ့န့ၣ် ပှ့ၢ်ပဲာ်ကလးတၢ်ဖဲန့ၣ် ပဲာ်ငဲ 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 ဖံသးပှၢ် မံၤပှၢ်ပိာ်မုၣ်မး, မိၤဆိန့ၣ်ကွၢ်လီၤဃဲ, တတဲအါတဲစှၤဘၣ် တပာ်ဖျါထီၣ်တၢ်တူၢ်ဘၣ်တၢ်နီတမံၤမံၤယဲၢ်ဘၣ်, အီတဖဲလဲၣ်, နကွၢ်လီၤတၢ်မၢတဟၢတမံၤန့ၣ် ပာ်ယဲၢ်ခီပညီယဲၢ်လဲၣ်ဟါ, ဟဲက့ၤလီၤမ့ၢ်ဖျဲး, အံၤတခီလၢန့ၣ်, နမါဒီးအိၣ်ခိးမးလၢနခိၣ်လၢန့ၣ်ဒီး ကသံတလ့လ့တလ့လ့လီၤဒီး လၢန့ၣ်ပှၤတီၢ်န့ၢ်အခီလံတဝဲဒၣ်, မ့ၢ်ဘၣ်ဟဲကၠီၤန့ၢ်နၤဒ်မ့ၢ်ဝဲလီၤ တနၤနီတကဲဘၣ် ဟဲက့ၤလီၤမ့ၢ်ဖျဲး, တတဲတၢ်ဘၣ်, ပှၤလၢန့ၣ် အဝဲတဲပၠး အံၤန့ၢ်ပၠး ဆိးပၠးကလးပၠးန့ၣ်, ပဲာ်ငဲငဲ ပဲာ်ငဲငဲ ပဲာ်ငဲငဲန့ၣ် ပှၤလီၤဆီဒီးကလးဃ့ကမၣ်ယံၤဘၣ်, ဝဲဒၣ်ဘၣ်ဒီးတဲဝဲန့ၣ် ကအိၣ်ညါပနံး 20 ညါ, အိၣ်ဒီးတၢ်ခိၣ်ကဘှံးညါယံၤလီၤ ကွၢ်ထီၣ်ဝဲဒၣ်တၢ်တဂၤန့ၣ် တၢ်တတဲဒၣ်နီတဖျၢၣ်တၢ်ကွၢ်လီၤမၢတဟၢၣ်န့ၣ်, တဘျီန့ၣ် ဃးလီၢ်ခံ, ဒၣ်ဝဲနဟါ, မ့ၢ်သ့ၣ်ညါလၢခီၣ်ထံးခီၣ်ဘိန့ၣ် ယဖိမုၣ်န့ၣ် ယပျဲအဲၣ်နီၤနီတကဲကဲဘၣ်, နမၤဒီးယအိၣ်တဆူၣ်အိၣ်တချ့ဘၣ်ဒီး ပှၤဟဲကိးနၤတၢ်သူၣ်အိၣ်သးအိၣ်ဒီး မ့ၢ်ဆိကမိၣ်ပှၤလံနဟါ, ဒီးက့ၤဘၣ်ဆိတဝဲ က့ၤမ့ၢ်မုာ်က့ၤ က့ၤမ့ၢ်ဘၣ်ဆိတဝဲ က့ၤဒီဘျီတရံးနဟါ, တဲကတၢၢ်န့ၣ် မိၢ်ပၢ်ကံန့ၣ် ဃၣ်ဂီၤခိၣ်သး ဟဲက့ၤနၤ, ဟဲက့ၤ, ဟဲက့ၤ ဟဲက့ၤ ဖံဧါ, ဖိန့ၣ် မ့ၢ်အိၣ်လီၤပံၤဆွံဒီးလီၤမၢ်ဝဲတပီၤကျါတၢ်ခဲကျါန့ၣ်, တ တဘျီန့ၣ် တၢ်တဲဝဲဒၣ် မိၤဆိဖးဒိၣ်န့ၣ်နံၤထီၣ်ကမူၤကမူၤ တၢ်သ့ၣ်တရၢဒီး ကဟဲစးဂံၢ်စးဘါလၢပှၤဒီး ညီဝဲလဲၣ်နၤ, ပှၤဒ်သိးပှၤမိၤဆိတမံၤလၢဖီၣ်ထီၣ်ကျိဖဲမုၢ်အီၤဖဲမဟါတမံၤနၤ, တမ့ၢ်လၢဖိသၣ်ခိၣ်ထံဘီၣ်သးနါပှၢ်ဘူးတမ့ၢ်ဒီး လီၤလံၤမ့ၢ်န့ၢ်လီၤလံၤဝဲဒ် ခိးကွၢ်နီတပဲာ်ဒီး မ့ၢ်ဟဲမၤတ့ၢ်တၢ်နီၣ် ကၠိဖိကၠိဖိဟဲ ကၠိဖိကၠိဖိဟဲဒီး ဘၣ်လဲၤပျိနီတထံၣ် တၢ်သ့ၣ်တရၢ တၢ်မုာ်အကၠိဒုးကနၣ်ဝဲကၠိဒုးကၠိဖးဆူညါ, မ့ၢ်ဘၣ်ဃးပှၤတနီၤနီၤလၢတၢ်လဲၤခီဖျိတအိၣ်ဘၣ်လၢတဒ်တပှဲၤပှၤသ့ၣ်တရၢန့ၣ်ဒီး ဘၣ်သ့ၣ်စံၣ်လီၤပသ့ၣ်ခီၣ်ထံးဝါခီၣ်ထံးသ့ၣ်သ့ၣ်နၤ, တဘျီန့ၣ်ဒီး မိၤဆိဖးဒိၣ်န့ၣ်အိၣ်ခိးဒီးလံ, အိၣ်ခိး အိၣ်ခိးလၢမုၢ်ဝါထီၣ် 1 နၣ်ရံၣ် ဘျဲၣ်ဘျဲၣ်ဘူးထီၣ်လၢ 2 နၣ်ရံၣ်ဖဲန့ၣ် တၢ်ကသွံလီၤကဒု ကဒု ကဒု ကဒုန့ၣ် နကွၢ်ကၠိဝဲဒၣ်လၢအယံၤဒုးတဖျါအါလၢၤဘၣ်, ဖျါဝဲခဲခဲကပီၤပီၤ ခဲခဲကပီၤပီၤန့ၣ်, ကွၢ်တၢ်သ့ၣ်ဖိဝၣ်ဖိန့ၣ် ဟိးညါယီၤယုာ် ယီၤယုာ် ယီၤယုာ်, တၢ်ပဲာ်ညါဒ်တၢ်မံထီၣ်ကဒၢ ကဒၢ ကဒၢ သးလဲၤတယၢ တယၢ ကျဲၤကျါခိၣ်ကျဲၤ ကျဲၤနၤ, ခဲန့ၣ်သတူၢ်ကျါန့ၣ် တၢ်တဲလၢအယံၤန့ၣ်ဒီး တၢ်သီၣ်ထီၣ်လံနၤဧၢ အိၣ်နၤ တၢ်သီၣ်တခါမ့ၢ်တပုၢ်သီၣ် ဒဲးဘီသီၣ် မ့ၢ်ဆါဆံးသီၣ်, တၢ်သီၣ်တခါန့ၣ်ဒီး ဒ်သိးပှၤဆးမသၣ်ပှၤကညီမုၢ်, ကနၣ်ဒီးဝဲဃဲၤဃဲၤလၢယံၤန့ၣ် တၢ်တဲဝဲဒၣ်, မ့ၣ်အူခံန့ၣ် ဖျါထီၣ်ဖဲန့ၣ်အိၣ်တခံ, ဖျါထီၣ်ခိၣ်တီန့ၣ်တခံ, အတၢ်ဟဲဘူးထီၣ်လီၤဖံးအါဖိန့ၣ် နၢ်ဟူဒီးပှၤကညီဟီၣ်ကအုကစွါန့ၣ် ဟ့ ဟ့ ဟဲန့ၣ် ဒီးဟီၣ်ဒီးယဲဒီးကိးပသူကိးပတီၤ မ့ၢ်ဖိသၣ်ကလုၢ်အသးပှၢ်ကလုၢ်ဧါ, ဝဲတနီၤနီၤန့ၣ် လၢသီၣ်ပလၢလၢပၢ်လၢ်လၢ် ပဒိးပဒ့ၣ်အစၢၤ ပဒိးပဒ့ၣ်တၢ်, တပုၢ်ဒဲးဘီနာ်က့သီၣ်ဝဲလဲၤလိာ်န့ၣ် တပတုာ်အံၤဘၣ်နၤ, တဘျီန့ၣ် အတၢ်ထိထီၣ်ခိၣ်န့ၣ်လိၤထီၣ်အိၣ်န့ၣ်, ထိထီၣ်ခိၣ်န့ၣ် တၢ်တဲဝဲဒၣ်ဟဲဝဲဘူးဒီးဘူးဒီး ကၠိဖိန့ၣ်မ့ၢ်အိၣ်ကပီၤဒီးမျး လၢန့ၣ်မျး လၢမျးနၤဧၢ, ပှၤမိၤဆိဖးဒိၣ်န့ၣ် ကွၢ်ဖျါကြၢးလၢနၤ လၢန့ၣ်ခိၣ်တီဒုတမ့ၢ်အိၣ်တကပီၤဘၣ် ဖၠၣ်ဖိန့ၣ် တၢ်ကပီၤလၢန့ၣ်ဖျၢၣ်, ကၠိဖိန့ၣ် ကပီၤလၢအံၤတဖျၢၣ် လၢန့ၣ်တဖျၢၣ်ဧါ, တၢ်ဟဲဘူးဒီး ဘူးဒီးဘူးဒီး ထံအပှၤကညီဟဲဒၣ်တဖှဲးန့ၣ် အမဲာ်ညါန့ၣ် အိၣ်ဒၣ်မံၤပှၢ်ပိာ်မုၣ်တဂၤ, မံၤပှၢ်ပိာ်ခွါတဂၤ, မ့မ့ၢ်လၢမံၤပှၢ်ပိာ်မုၣ်န့ၣ် အစုလိၤန့ၣ် အတၢ်အိၣ်ဒၣ်ဒီး အဖိခွါန့ၣ်, ပှၤကၠီဒီးအဖိခွါတဂၤ, တမ့ၢ်လၢအလီၢ်ခံမံၤပှၢ်ပိာ်မုၣ်ပိာ်ခွါလီၢ်ခံန့ၣ်, ပှၤတဝီဖိဖဲန့ၣ် သ့ၣ်ရဲၣ်ကွၢ်ဒီး မဲာ်သၣ်မံၤနါဒီးထံးဘၣ်လီၤမၢ်, အတၢ်ဟဲယီၤဒီးပှၤတလါတဖျၢၣ်နၤ, ပှၤဟဲယီၤဒီးပှၤတလါတဖျၢၣ်န့ၣ် ဒဲးကံၣ်ဒဲးဂ့ၤဝဲဂ့ၤမး, တၢ်မ့ၢ်တလါတဖျၢၣ်တမ့ၢ်တလါဖိသၣ်ဘၣ် ကဘၣ်ဝဲနွံပျၢ်တထါလံန့ၣ်နၤ, ပှၤကညီအိၣ်လၢကိးပှ့ၤဘၣ်ဒီးကညီဖးဒိၣ်, ကွၢ်လီၤဝဲဃဲၤဃဲၤန့ၣ် ဝဲဆိကမိၣ်, ဒၣ်ဝဲဒၣ်ဝဲတၢ်သ့ၣ်တရဲၣ်ဒီး, မ့ၢ်ဆိကမိၣ်ယၤလၢဖိဒံဖိသၣ်ဒီး, မ့ၢ်ဘၣ်သးသ့ၣ်ညါယစုၣ်အၢဘျဲၣ်အၢဒီး ခိးကွၢ်ယၤထံၣ် ကၠိဖိန့ၣ် ဟဲဘူးဒီး ဘူးဒီးန့ၣ် ဟဲဟီၣ်ကိးပသူကိးပတီၤ ကျုကျုကျု ကျုကျုကျု ဒီးပုၢ်သီၣ်မနၤသီၣ်, ဘူးဒီး ဘူးဒီးဘူးဒီးတုၤဖဲသ့ၣ်ခီၣ်ထံးဖဲန့ၣ် တဘူးတယံၤန့ၣ် တၢ်ပတုာ်ဖျိ, တဘျီန့ၣ်တၢ်တဲဝဲဒၣ်, မ့ၢ်ဘၣ်ဃးလၢမံၤပှၢ်ပိာ်ခွါန့ၣ် ကိးထီၣ်ဝဲဒၣ်အီၤန့ၣ် တၢ်တဲကဲမၤဖိဧၢ, အအံၤမ့ၢ်တဘျီညါအံၤ နနာ်အီၣ်ပှၤလံဧါ, ဟါ နမၤဒီးပတဲနၤလၢအိၣ်တဆူၣ်အိၣ်တချ့ဘၣ်ဒီး ပဟဲကိးနၤလၢတၢ်သူၣ်အိၣ်သးအိၣ်, အံၤဒီးနတဟဲက့ၤလီၤဘၣ်, အံၤဟဲက့ၤလီၤက့ၤခဲခါအံၤ, ဟဲက့ၤအုၣ်ထီၣ်က့ၤပှၤတလါဘျဲၣ်အခိၣ်အံၤ, နကွၢ်စၢ်နမၤတၢ်မဲာ်သၣ်တဘျးဖိ တၢ်တဲအီၤ, တၢ်တတဲတၢ်ဘၣ် မံၤပှၢ်ပိာ်ခွါန့ၣ် တဲထံၣ်က့ၤထံၣ် မံၤပှၢ်ပိာ်မုၣ်န့ၣ် ပဲာ်ကလါဟ့ တၢ်တဲအီၤပှၤဖုပှၢ်, နတဲပှဲၤန့ၣ်ဘၣ်လံ ပှၤကညီလၢအမ့ၢ်အဲၣ်အမါန့ၣ် တမ့ၢ်အမၤတၢ်သးယဲဘၣ်. မ့ၢ်သ့ၣ်ညါလၢခီၣ်ထံးခီၣ်ဘိန့ၣ် ပှၤဒီးလံၤခွါန့ၣ်ဟီၣ်ညါအံၤ, ဃီပှဲၤန့ၣ်ဘၣ်လံ တၢ်တဲအီၤလံၤခွါ, နပၢ်န့ၣ်တအဲၣ်နၤလၢၤဘၣ်, နထံၣ်အံၤမၤဖိ, နဖိန့ၣ်ဟီၣ်ဟီၣ်ကီးကီးလဲၤလိာ်ဘၣ်ကွၢ်ပၠးန့ၣ်နဖိ, အံၤလၢနမါန့ၣ်ဒီး နမါန့ၣ်အိၣ်တဆူၣ်အိၣ်တချ့ဘၣ် ဟဲကိးနၤဝံၤ ဟဲကိးက့ၤဒီးတပဲပဲခံပဲပဲ နတစံၣ်လီၤဘၣ် နတစံၣ်လီၤဘၣ်, ဒၣ်အံၤဘၣ်လဲၤထီၣ်ကၠီၤနၤလၢသ့ၣ်ခံတမ့ၢ်ဝဲလီၤ. ဟါ, ပှၤမိၤဆိဖးဒိၣ်န့ၣ်ကွၢ်လီၤဃဲ, ကွၢ်လၢပှၤဒူဖိတဝီဖိသ့ၣ် အတၢ်တကွၢ်တၢ်သ့ၣ်ခံနီတဂၤဘၣ် တၢ်စိၤလီၤခိၣ်ဒီး ဖုငုန့ၣ်ဟဲသးဝံၣ်ဒၣ်ဂဲၤကြံၢ်ပၢ်ကဝံၤယဲလီၤ. တဘျီန့ၣ် ကွၢ်ဒၣ်ပှၤကွၢ်တၢ်သ့ၣ်ခံန့ၣ် အိၣ်ဒၣ်ဖဲမံၤပှၢ်ပိာ်မုၣ်ဒီးမံၤပှၢ်ပိာ်ခွါခံဂၤန့ၣ် အဖိခွါမးတကွၢ်တၢ်သ့ၣ်ခံဘၣ်နၤ, အတၢ်ဟီၣ်ငဲၤ ငဲၤငဲၤငဲၤဖဲန့ၣ်နၤဧၢ, ပှၤမံၤပှၢ်ပိာ်မုၣ်န့ၣ် ဆၢထၢၣ်ဖီၣ်လီၤယီၢ်ဒ့န့ၣ် ပှၤ ဒၢးကၠိၣ်ဒၢးထူဒၢးကျါဒၢးတဲဖဲန့ၣ် ဘၣ်ဂီၢ်ပြး လၢနကနၣ်ကဲကဲတကဲကဲန့ၣ် ဖးပျဲၢ်ရိးတၢ်အူတၢ်ပီလံ. ဖှါ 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 အူလီၤတီတီဖဲကျိပျီခိၣ်ထီၣ်ဒီးကျိပျီခိၣ်ထီၣ်န့ၣ် ဝံၤတဘျီန့ၣ် ဝဲလၢတၢ်ဒီမံၤပှၢ် ပကတဲမးအမံၤပှၢ်ပိာ်မုၣ်ဒီးမံၤပှၢ်ပိာ်ခွါန့ၣ် လၢတတိၢ်သူၣ်ပာ်သးပူၤန့ၣ် ဖးဖျဲးပညိၣ်ဒီးကျိန့ၣ် ခးလီၤတီတီဖဲပှၤခီတဖျၢၣ်န့ၣ်ဒီး ပှၤခီဖျၢၣ်န့ၣ်ခိၣ်ထီၣ်န့ၣ် လၢကျိပျီဒီးဖဲန့ၣ်တထံၣ်န့ၣ် တၢ်ကိးပသူဒီးညါ ကိးပသူညါ သီလီၤကလၢဖဲပှၢ်ပူၤန့ၣ် ပၠိပူၤန့ၣ် မုၢ်လီၤပညါဆွံ လၢဆွံန့ၣ် တၢ်ကသူဒ့ညါဝူ ဝူန့ၣ် တၢ်တဲဖဲန့ၣ်ဖျးမဲာ်တၢ်ပူၤန့ၣ် တၢ်ခံးညါကွံ ခဲကွံန့ၣ် ဒ်သိးတၢ်သီၣ်ကိးပသူမ့ၢ်တၢ်ဟီၣ်ဟီၣ်ကီးကီး က့ၤစံၣ်ကိးပသူကီးဝူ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 မ့ၢ် နၤလၢမနၤလီၤတံၢ်အတဘၣ်နၤ ဝဲဖဲန့ၣ်တဖျၢၣ်ပူၤန့ၣ် တၢ်တဲဒ် တၢ်ကပီၤန့ၣ်ဟဲက့ၤကဒၢကဒၢ ဒ်သိးပတဲမး ပအိၣ်လၢတၢ်ခံးကျါဒီး မ့ၣ်အူကပီၤန့ၣ် အူလီၤပ့ၤမ့ၣ်အူဒီးစ့လၢန့ၣ် မဲာ်ချံခံးသူတီၢ်ယဲန့ၣ်ထံၣ်ဧါ တုၤလၢအဝဲတဖျၢၣ်ပူၤဘၣ်န့ၣ် နကထံၣ်က့ၤတၢ်ကပီၤအဟဲက့ၤသးယဲန့ၣ် ဖဲခးဝဲတတၢခါဒီး မ့ၣ်အူကပီၤခါန့ၣ် တဘိဆွံန့ၣ် တၢ်ကသွံသူသူန့ၣ်ဒ်ညါ တၢ်ကသွံဝါန့ၣ် လဲၤညါဝူ မ့ၣ်အူလီၤပညါဆွံ လၢဆွံန့ၣ် အိၣ်ညါခံးယုၢ်လီၤဖဲန့ၣ် အိၣ်ခံးယုၢ်ဘျီဒီး ဝဲ မိၤဆိဖးဒိၣ်န့ၣ် တ့ၢ်လီၤကရီကျီချံ တ့ၢ်လီၤကရီချံ ဆူၣ်ကၠး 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 ဝံၤလီၤန့ၣ် အိၣ်လီၤကျိပျီခိၣ်ထီၣ်န့ၣ် အိၣ်ဖှါ အိၣ်န့ၣ်ကွၢ်ဖၠၣ်ပူၤန့ၣ် တၢ်ဟဲက့ၤကပီၤထီၣ်ကယီ ကယီတုၤလၢထံတၢၤကွၢ်ကၠိဖျါထီၣ်န့ၣ် ထံပှၤတလါဖးဒိၣ်ဖဲန့ၣ် အတၢ်အိၣ်ဒၣ်ဖဲ ခးလီၤဝဲလီၢ်န့ၣ် တၢ်စၢၤလီၤသီၣ်ဖဲန့ၣ်ကြီန့ၣ် အိၣ်ဒၣ်ဖဲန့ၣ် မ့မ့ၢ်လၢမံၤပှၢ်ပိာ်မုၣ်မံၤပိာ်ခွါ လဲၤစံၣ်ဘျဲသ့ၣ်ညါဘၣ် ကွၢ်ထွဲသးချၢလိာ် ကိးဒံၣ်ကိးဖိချၢလိာ်န့ၣ် အိၣ်ပှၤတလါဖျၢၣ်န့ၣ်ဖျၢၣ်န့ၣ် ဖျါဝဲခံခံပီပီ ခံပီဖျါကံၣ်ဃ့ ကံၣ်ဃ့ကံၣ်ဃ့နၤ ဝဲ တဘျီန့ၣ်ဒုးကွၢ်ဃဲဃဲ တၢ်သ့ၣ်တရၢဒီး ကဟဲလီၤလံၤန့ၢ်ပှၤဒ်ညီဝဲလဲၣ်နၤ တဘျီန့ၣ် အဝဲဒွးထီၣ်ကၢ်ထီၣ်ဝဲဒၣ်ဃဲဃဲဃဲ တၢ်ဝဲပှၢ်တဘ့ၣ်ဒ်ကၠိလီၤကၢ်မၤရီၤလံနၤ ဘၣ်တၢ်တဲဖိန့ၣ် တမ့ၢ်လၢကီၢ်ကစၢ်ဂ့ၤတမ့ၢ်ဘၣ် ကဘၣ်မ့ၢ်လၢတၢ်အၢတၢ်သီလၢအဂုၤအဂၤ တကၠိကၠိတဟီ မ့မ့ၢ်ကီၢ်ကစၢ်န့ၣ် မ့မ့ၢ်လၢတၢ်ဆိကမိၣ်ဒီး ကဘၣ်မ့ၢ်လၢဖုသးပှၢ်ဟဲတဲကျၢၤဝဲဒၣ်တၢ်ဖိသၣ်ဒ်န့ၣ် မုၢ်နၤတၢ်ခံးန့ၣ် ကဘၣ်မ့ၢ်လၢန့ၣ်တဂၤန့ၣ်လီၤ. တဘျီန့ၣ် တၢ်ဒွးကၢ်ဝဲဒၣ်ဃဲဃဲဃဲ တၢ်အၢတၢ်သီဒ်လီၤမၢ်ဝဲန့ၣ်ဝူမး ကဲ ဒွးထီၣ်လၢကဲဒ်လဲၣ်ဒ်လဲၣ်ဂ့ၤဒီး ကဘၣ်မံညီတပဲာ်ဖိ မံထီၣ်ဂ့ၢ်တပဲာ်ဖိ တၢ်မနၢ်ကုန့ၣ်ဒီးလၢခိလီၤ ပှၤတန့ၢ်သးသဲထူၣ်န့ၣ်အိၣ် ဘံဃ့လၢမ့ၢ်သၣ်န့ၣ်သးလဲၤတယၢၢ် တယၢၢ်တယၢၢ်ဖၠါဖိန့ၣ် တဒၢချၢ တဒၢချၢနာ်က့သ့ၣ် တၢ်တဲမ့ၢ်ဘၣ်ဃးလၢတၢ်အၢတၢ်သီဒီး တၢ်တဟဲမၤတံာ်တာ်လၢၤယဘၣ် အိၣ် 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 ပၢၢ်တုၤလၢမုၢ်ဝါထီၣ်လီၤန့ၣ် တၢ်တဲဝဲဒၣ် မိၤဆိဖးဒိၣ်န့ၣ်ဂဲၤထၢၣ်နၤ ဖဲန့ၣ်မုၢ်ဝါထီၣ်ပံလံပံလံတုၤလၢဂဲၤထၢၣ်လီၤန့ၣ် ထိၣ်ဖိလံၣ်ဖိသ့ၣ်န့ၣ် ကိးသီၣ်ကၠူကၠူကၠွကၠွ အကစၢ်န့ၣ်အိၣ်လၢသ့ၣ်ခံန့ၣ် ကွၢ်လီၤကၠိဒၣ်န့ၣ် ဖဲန့ၣ် ခဲခဲပှၤပှၤန့ၣ်ကွၢ်ကၠိဖျါ ဖျါဒၣ်ဖဲ ဘီသိၣ်ဖးဒိၣ်ဒုးတပြံဘီသိၣ်ဘၣ် စးထီၣ်လၢအမဲာ်ပျိၢ်တုၤလၢခိၣ်သၣ်ဃ့ဒီး ပှၤတကျိတဲာ်လၢၤဘၣ်နၤ ခိၣ်သၣ်ဃ့တဖျၢၣ်န့ၣ်ဒုးတပြံဘီသိၣ်အံၤဘၣ် ကွၢ်ဒၣ် ဘီသိၣ်ဝံနၤမၢနီၤတၢ်အံၤ တၢ်မ့ၢ်ဘီသိၣ်ဝံနၤဒ်တကလုာ်ဒီး ကဲဘီသိၣ်လၢအီၣ်ဘၣ်ပှၤကညီအါတလၢလၢကဲထီၣ်က့ၤ တၢ်ဝံတၢ်နါဟဲကွဲန့ၢ်လီၤလွဲန့ၢ်ပှၤကညီမၢ တမ့ၢ်ဒ်သိးလၢပှၤဂဲၤတၢ်အူတၢ်ပီ တနီၤနီၤမ့ၢ်ဂဲၤတၢ်အူတၢ်ပီ ထိၣ်လီၤကဲသးဘီသိၣ်သ့ၣ်တဖၣ်န့ၣ် အဝံအနါသ့ၣ်တဖၣ်န့ၣ် မ့ၢ်သံန့ၣ် ကဘၣ်က့ၤကဲထီၣ်ဒီးပှၤကညီ တၢ်မ့ၢ်သံကဲထီၣ်ဘီသိၣ် ဘၣ်မ့ၢ်ဒၣ်ဘီသိၣ်လၢညါန့ၣ် ဘီသိၣ်မုၢ်ဆ့ၣ်မုၢ်ဂီၤလီၤ တၢ်မ့ၢ်အီတူၢ်အီကျီၤပှၤကညီအါ ခံမံၤတမံၤန့ၣ် တၢ်ဝံတၢ်ကလၤလၢအီၣ်ဝဲသ့ၣ်တဖၣ်န့ၣ်ဒီး တၢ်ကးကဒါအီၤန့ၣ် ကဲယဲန့ၣ်တကလုာ် တၢ်မ့ၢ်တၢ်သ့ၣ်တဖၣ်ဒီး တမ့ၢ်လၢပမၢန့ၢ်ဆူၣ်လၢနၤဘၣ် တဂၤလၢနၤမ့ၢ်နၤနၤတနၤဝံၤလီၤ ကနၣ်မုာ်နၢ်ကဲလံ ဝဲမုၢ်ဝါထီၣ်တုၤလီၤဒီး ဖုပှၢ်ကံန့ၣ် က့လီၤလံနၤ က့လီၤတုၤဖဲသ့ၣ်ခီၣ်ထံးန့ၣ် ကွၢ်အပှၤဘီသိၣ်ဒုးဖးပျဲၢ်ခးတတီဘၣ်တတီခိၣ်ထံဒီးခိၣ်ထံန့ၣ် တဘျီန့ၣ်မၤန့ၢ်ဝဲအခါဆူၣ်ဧါ အမဲဧါ ကုၢ်န့ၢ်ဝဲအဘ့ၣ်ဧါ စုမဲာ်ဧါ ခီၣ်မဲာ်ဧါ တဘျီန့ၣ်အဃံဧါ လၢဆါဝဲလၢန့ၢ်ကျိၣ်န့ၢ်စ့သ့ၣ်တဖၣ်န့ၣ် ဖးပျဲၢ်ကၠီၤညါကျးနၤ တဘျီန့ၣ်ကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် ဘၣ်ဒီးတၢ်လီၢ်တတီၤဒံးဘၣ်ဒီးခါဆူမဲာ်ညါဒီး ပှၤဟဲဃုအီၣ်ဃးတၢ်ဘူၣ်လံ တဘျီန့ၣ် အဝဲထွဲဒီးခီၣ်န့ၣ် ဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤတနံၤမုၢ်န့ၣ် တၢ်တဲ ဟဲက့ၤဒီးလၢတၢ်လီၢ်ဖဲန့ၣ်တတီၤ တိၢ်ဒီးလၢထီမံၤန့ၣ် အတၢ်ဟဲလီၤအီထံတဒူၣ်နၤ အမိၢ်ကနီဖိအဖါကနီဖိသ့ၣ်တဒိၣ်ဘၣ် ကဘၣ်နၤကကံလိဒီး 20 ဘျဲၣ်ဘျဲၣ် 30 ဖဲန့ၣ် ကအိၣ်ညီယဲ တဘျီန့ၣ်ခးန့ၢ်က့ၤဝဲဖဲန့ၣ်တဒု တဲဒီးလၢက့ၤကလီက့ၤဘၣ် က့ၤက့ၤက့ၤတုၤလၢကစၢ်ဒူကစၢ်တဝါမ့ၢ်ဘၣ်ဃးလၢထီမံၤညါန့ၢ်ဝဲဒၣ်န့ၣ် နီၤလီၤဝဲဒၣ်ပှၤဒူဖိတဝၢ်ဖိတဂၤတကပၤဖိခံကပၤဖိအသဝီဖဲန့ၣ် ခါသ့ၣ်တမ့ၢ်လၢသဝီဖးဒိၣ်ယံၤဘၣ် ဟံၣ်ခိၣ်န့ၣ်ဖျၢၣ်စှၤလီၤ ဒ်သိးပှၤသးပှၢ်တဲဒၣ်တၢ်ဒိအီၣ်နီၤတၢ်ဆံးအီပံၤဒံးဧါ အဃိန့ၣ်တုၤလၢက့ၤဝဲဝံၤလီၤန့ၣ် က့ၤထံၣ်ဝဲအဖိအမါန့ၣ် တၢ်ဂဲၤလိာ်ကွဲဒံးကျီတကျါ အမါန့ၣ်ဖီဒၣ်ဒံးကျီဒံးကျါန့ၣ် မ့ၢ်ပှၤပိာ်မုၣ် မ့ၢ်ပှၤပိာ်ခွါနာ်က့သ့ၣ် တၢ်တဲဝဲဒၣ် ဘျးဆှါထ့ကု ဒံးကျိးဒံးကျါတကျၢၤ တၢ်ခိတၢ်ခံနီတမံၤမံၤ မ့ၢ်မိၤဆိန့ၣ်န့ၣ် ကမူကမူနၤဧၢ, တဘျီန့ၣ်က့ၤတဲကျၢၤဒီးဝဲပှၤဒူဖိတဝီဖိန့ၣ် မ့ၢ်ဘၣ်ဃးလၢပှၤဖးဒိၣ်တဘ့ၣ်န့ၣ် ပှၤကိးဒၣ်မီတမံၤမီကွၢ်ကျၢၤ, တၢ်လီၢ်တတီၤန့ၣ် သုလဲၤခးတၢ်ဘူၣ်လံ တဘျီညါအံၤ, မ့ၢ်ဘၣ်ဃးလၢတၢ်အၢတၢ်သီဒုးသးလဲၤစ့က့ၤဒုးဝံၤလံ တဘျီန့ၣ် တၢ်တဲတၢ်ကစီၣ်န့ၣ် ဟူထီၣ်သါလီၤ, ဟူထီၣ်သါလီၤတတီၤဘၣ်တတီၤ ဟူထီၣ်သါလီၤလၢ တၢ်ပိာ်ခွါဖဲဟဲက့ၤစံၣ်ဖျိးတဂၤန့ၣ် အဒူတဝီက့ၤ, တနီၤနီၤခီၣ်ထံးခီၣ်ဘိခါဒုး ပှၤတနာ်ဒိၣ်ဒိၣ်ယံၤဘၣ် မ့ၢ်မံၤဒီးသပှၢ်ကတၢၢ်ယံၤဧါ, တမုာ်လၢခံဘၣ် မိၤဆိတနီၤလဲၤဃုအီၣ်ဃးထံလၢတၢ်ဟဲကွဲးန့ၢ်လူၤန့ၢ်ဘျီန့ၣ်, ခံန့ၣ် တၢ်တဲဝဲဒၣ် မီတမံၤမီကွၢ်ချၢၣ်န့ၣ် အကၠီကၢ်လီၤဝဲဖဲန့ၣ်ဒီး ပှၤလဲၤဃုအီၣ်ဃးက့ၤတၢ် တုၤလၢမုၢ်မဆါတနံၤန့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢကညီတၢ်တဲတဖျၢၣ်အံၤန့ၣ် မီတမံၤမီကွၢ်ချၢၣ် ပှၤဖးဒိၣ်ပှၢ်ဒူပှၢ်ခိၣ်တဘ့ၣ်န့ၣ် အဂ့ၢ်အကျိၤန့ၣ်ကတၢၢ်ဒၣ်ဖဲလီၤ. တၢ်မ့ၢ်ဒီးတၢ်ဂ့ၢ်တၢ်ကျိၤဒုးခါခါဒုး မ့ၢ်အကၠိဆူၣ်အီၤတဆူၣ်အီၤဒုးတယၤတဘၣ်ဘၣ် ဒ်သိးတဲပာ်န့ၢ်သုအသိးလီၤ. ပှၤဒ်ဒီးန့ၣ် တဲဝဲနာ်က့သ့ၣ်ဒုး ပှၤဆၢကဒီးန့ၣ်တတီၤ ပှၤတဲကဒီးတတီၤ နၢ်ဟူဒီးဝဲတတီၤယံလီၤ. နီၢ်ကီၢ်ထဲလဲၣ်တနီၢ်ကီၢ်ထဲလဲၣ်တယၤတဘၣ်ဘၣ် ကနၣ်မုာ်နၢ်ကဲလံ. တၢ်မ့ၢ်ပှၤလၢအတဲပၠးတဂၤဒီးတဲဝဲဒၣ်လၢ အပူၤကွံာ်ဒ်နံၣ်တကယၤတကယၤ ဘျဲၣ်ဘူးထီၣ်လၢခံကယၤလၢန့ၣ်က့လံ. အဃိန့ၣ် ကဲဒၣ်တၢ်တဲမုာ်နၢ် ဟံးန့ၢ်အရ့ရ့ တမံၤမံၤတမံၤဒ်အံၤဒုး ပတၢ်ဆၢကတီၢ်ဒုးလၢာ်လံနီၤ ပကမၤပတုာ်ဆိကမိၣ်က့ၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.